ကဲ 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 လၢမုၢ်တဟါညါအံၤနၤ တိၢ်နီၣ်လီၤကဒီးသးဒီးဖုဖုနီၣ်တယၢ်လီၤဒ့နၤ, ဂီၤနံၤနၤဟါလၢအဂ့ၤ တမူတကိးသ့ၣ်, တကိးလၢအိၣ်လၢ Facebook ပူၤမ့ၢ်ဂ့ၤ YouTube ပူၤမ့ၢ်ဂ့ၤ, မ့ၢ်နာ်ဘၣ်ဖုဖုတၢ်လၢပျၢၤဒီး ယွၤဆိၣ်ဂ့ၤဘၣ်သု, ယွၤကလဲၤတၢ်ဒီးသုထီဘိတဘိယူၢ်ဃီတက့ၢ်. ဒီးဖုဖုကတဲမုာ်ဒိၣ်သု တၢ်လၢပျၢၤဖိတၤဃီၤဒ့, သရၣ်တၤဃီၤဒ့, သရၣ်တၤဃီၤဒ့လၢ နီၣ်ဂံၢ်နွံ ကိၢ်တကိၢ်နၤ. ဒီးပတမၤယံာ်မၤနီၣ်ဘၣ်, ပလဲၤဒီးတၢ်လၢပျၢၤလီၤ. တၢ်တဲဝဲလၢညါန့ၣ်, ပှၤတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ်န့ၣ် အိၣ်ဝဲမၤအီၣ်သံးမၤအီၣ်ဃုာ်ဘၣ်ဒီး, ကွၢ်တုၤမ့ၢ်တဘျီန့ၣ်န့ၣ် အိၣ်ဝဲယံာ်ထီၣ်ယံာ်ထီၣ်ဒီး, တဝီလၢအိၣ်လၢအဂီၤထံးအိၣ်ဒီးအဂ့ၢ်လီၤ ယဆိကမိၣ်န့ၣ်, တၢ်န့ၣ်ယဆိကမိၣ်တၢ်ကိၢ်ခါယုၢ်ဒၣ်သ့, တၢ်ကိၢ်ခါဒီး, ပှၤမၤက့ၤမ့ၣ်အူဖးဆါဒီးပှၤတချုးနီၣ်သးဘၣ်. တဲဝဲမ့ၣ်အူန့ၣ်န့ၣ် ပအီၣ်ဝဲတဝီတဖျၢၣ်န့ၣ် ဒီဖျၢၣ်န့ၣ် အီၣ်ဝဲဒီဖျၢၣ်ဘျီဒီး ကွၢ်ဘၣ်ဒီးယဆိကမိၣ်ဒီးပှၤ တၢ်လၢမုၢ်နၤခီဒီး လၢစံၣ်ချုးတနီၤဒုးစံၣ်ကချုး လၢတချုးဘၣ်တနီၤဒုးတချုးဘၣ်. မ့ၣ်အူအီၣ်ဘျီန့ၣ်န့ၣ် ပှၤသံဝဲ ပှၤသံဝဲဒီဒူၣ် အသုသ့ၣ်ဘၣ်လဲၤမၤစၢၤကဒါက့ၤဝဲဒၣ်န့ၣ် လဲၤခူၣ်လီၤ လဲၤကွၢ်ဝဲလၢအဂ့ၤဒူၣ်ဒီးခူၣ်လီၤဝဲလၢတဂ့ၤဘၣ်တဒူၣ်ဒီး တၢ်အူအီၣ်လၢာ်လံဒုးအိၣ်ဂ့ၤဃံလီၤလိာ်ခူၣ်လီၤဝဲလဲၣ်. တုၤန့ၣ်တဘျီဘျီဒီး ပှၤလၢအ တဝီလီၤပှီၢ်မ့ၣ်အူအီၣ်တဖျၢၣ်န့ၣ်န့ၣ် အပူၤန့ၣ်န့ၣ် အဝဲပှၤလဲၤတဘူၣ်လၢၤဘၣ် တဘျီညါန့ၣ်န့ၣ် အသုက့ၤအိၣ်ဒီးဝဲလၢတဝီန့ၣ် လဲၤခူၣ်လီၤမၤစၢၤဝဲဒၣ်ဝံၤ မၤဂ့ၤမၤဝါဝဲဝံၤ တုၤန့ၣ်တဘျီဒုးလၢ အဝဲအိၣ်ဝဲဒၣ်ယံာ်ထီၣ်ယံာ်ထီၣ် ပှၤဟဲပၢၢ်လီၤဝဲတဂၤ တၢ်ဟဲဃ့အိၣ်ဝဲဖဲတဝီပူၤ လဲၤဃ့ဝဲလၢတဝီသးပှၢ်န့ၣ် တဲဝဲလၢသးလီၤဘၣ်ကီလီၤဘၣ်ခဲ မ့ၣ်အူဒုးအီၣ်သးဒူသးတဝီ ဒီးတဝီသးပှၢ်ခီဒုးဆိကမိၣ်ဒီးတဲအီၤဒီး မ့ၣ်အူအီၣ်တဝီန့ၣ်န့ၣ် ပှၤသံလၢာ် တမ့ၢ်အတလၢာ်ဘၣ် တဲဝဲအိၣ်တီၢ်ဒံးသးတဂၤဒံး အိၣ်တီၢ်ဒံးသးတဂၤဒံးဘျီဒုး တုၤန့ၣ်တဘျီ တဝီသးပှၢ်ခီဒုးတူၢ်လိာ်ဝဲအီၤန့ၣ် တၢ်ပှၤကညီလၢညါခီဒုး တၢ်အဲၣ်တမှံၤတပှီၤ တူၢ်လိာ်တမှံၤတပှီၤအဲၣ်တၢ် အဝဲ တ့ထီၣ်ဝဲအဒဲန့ၣ်လၢ တဝီဃၢၤန့ၣ်န့ၣ် အိၣ်ဝဲဒၣ် ဖဲအီၣ်ဒီးဃုာ် ယဆိကမိၣ်ဒုးကမၤအဝဲဒ်သိးဒီးလၢပှၤနာ်အီၤယ့ၢ်လီၤ တၢ်ဝံတၢ်ကလၤနာ်က့ ယဆိကမိၣ်ဒုးအဝဲ မၤသးကသ့အမျိုးမျိုးယ့ၢ်လီၤနၤ. တုၤန့ၣ်တဘျီန့ၣ်န့ၣ် ပှၤဖဲ မ့မ့ၢ်လၢအဝဲဒၣ်မုၢ်နၤခီန့ၣ်န့ၣ် အဝဲဝၢ်လီၤအီၣ် ဟးအီၣ်ပှၤကညီလီၤ. အီၣ်ပှၤကညီန့ၣ် မုၢ်နၤခီန့ၣ်န့ၣ် ပှၤကညီလီၤမးတနၤတဂၤ, တနၤတဂၤပှၤတသ့ၣ်ညါအဂ့ၢ်အကျိၤဘၣ်နၤ. မုၢ်ဝါထီၣ်န့ၣ်န့ၣ် တဝီသးပှၢ်န့ၣ်န့ၣ် ပှၤဟဲတဲတမ့ၢ်ဘၣ် ယဖိတဂၤဒီး အလဲၤဟးတဝီပူၤဒီး တထံၣ်ဟးက့ၤမ့ၢ် အလဲၤဆူလဲၣ်က့ၤဆူလဲၣ်ဃုစၢၤယၤက့ၤ ပှၤတဲလၢတဝီသးပှၢ်န့ၣ်. တုၤန့ၣ်တဘျီဒုးတဝီသးပှၢ်န့ၣ် ဖုလီၤဃုစၢၤဝဲန့ၣ် ကိးဟီၣ်ဒီးပှၤသဝီဖိဃုဃုတထံၣ်ဘၣ်. မၤဒီးမုၢ်နၤခီဘၣ်ဒီးအတၢ်န့ၣ် ယဆိကမိၣ်တဘၣ်လၢပှၤမံလၢာ်ဒံးဘၣ်. အတၢ်ဟဲန့ၣ် ဟဲလီၤလၢသဝီပူၤန့ၣ်န့ၣ် အကဲဝဲဒၣ်ပှၤထံၣ်ဝဲအီၤန့ၣ်, ပှၤထံၣ်ဘျီန့ၣ်န့ၣ် အဝဲတမ့ၢ်ပှၤကညီဘၣ်. အဝဲကဲဝဲဒ်သိးဒီးတၢ်ယိၣ်တၢ်ပျဲၤတၢ်ဝံတၢ်နါဒူၣ်န့ၣ်, ဒီးမဲာ်ချံပူၤပအိၣ်ဝဲဂီၤကၠီကလာ် တုၤန့ၣ်တဘျီန့ၣ် သဝီတဖျၢၣ်န့ၣ်န့ၣ် မုၢ်ခ့တၢ်နါ ဟးတဘူၣ်လၢၤဘၣ်. လဲၤဃုအီၣ်တၢ်လၢအယံၤအီၤဒီးဃုတဘူၣ်လၢၤဘၣ်. အဝဲပှၤမ့ၢ်လဲၤဃုအီၣ်ဘီသ့ၣ်မုၣ်ဧါ, ဃိၣ်ဝၣ်ဧါ လဲၤမၤတၢ်ဖံးတၢ်မၤန့ၣ်န့ၣ် အဝဲ ပှၤလဲၤလၢကျဲန့ၣ်န့ၣ် အဝဲအိၣ်ခိးဘိးပှၤကိးပှၤသံ တနံၤဘၣ်တနံၤ တသီဘၣ်တသီန့ၣ် ပှၤ သဝီသးပှၢ်ဒုးတၢ်ကိၢ်ထီၣ်လံ, နတၢ်ဝဲအံၤဒုး တမ့ၢ်တၢ်လိၤညါဘၣ်နၤ. ပအိၣ်လၢခံလၢညါဒီးတၢ်ကဲကအံၤ တအိၣ်နီတဘျီဒီး သဝီသးပှၢ်န့ၣ်န့ၣ် တယာ်အဝဲတၢ်န့ၣ် တယာ်တဘၣ်ယဲၢ်ဒီးတၢ်တခါအံၤဒုး အဝဲ လၢအဝဲန့ၣ်န့ၣ် ယဆိကမိၣ်န့ၣ် ကကဲထီၣ်ဝဲလၢတၢ်ယိၣ်တၢ်ပျဲၤ ကန့ၣ်ဂ့ၤသု, တၢ်ပှၤမၤဘူၣ်မၤတီၢ်ဘၣ်အီၤက့ဘၣ်တဲတဘၣ်ဘၣ်. အဝဲ ဟးအီၣ်ပှၤ ဟးထီၣ်ပှၤကညီမုၣ်ပှၢ်မတၤန့ၣ် သံယိာ်ဘီတဲာ်တဂၤဘၣ်တဂၤ, တဂၤဘၣ်တဂၤ တၢ်သံတၢ်ပှၢ်အီၤဒီးအိၣ်ထီၣ်နၢ်ဧၢ သဝီဖျၢၣ်န့ၣ်, တခီမ့ၢ်လၢပှၤတဂၤအံၤဟဲအိၣ်န့ၣ်န့ၣ် တၢ်သံတၢ်ပှၢ်တၢ်ဆူးတၢ်ဆါအီၤဒီးအါထီၣ်လီၤ. ပှၢ်နၤတုၤန့ၣ်တဘျီဒုး သဝီသးပှၢ်န့ၣ်န့ၣ် ကိးထီၣ်ဒီးဒူဖိသဝီဖိ ပကလဲၤဟးကွၢ်လၢအဒဲတထံၣ်တဲဝဲ. ပှၤလဲၤဝဲန့ၣ် ပှၤလဲၤဒုး ပှၤလဲၤကွၢ် ပှၤလဲၤကိးဝ့ခွါ အတၢ်အိၣ်လီၤနၤ တၢ်ကိးဆၢဟၢ အတၢ်ဟဲစံၣ်လီၤန့ၣ်န့ၣ် ဟဲစံၣ်လီၤဒ်သိးပှၤကညီလီၤနၤ. ပှၤဟဲတဲသကိးတၢ်ဒီးန့ၣ် တဲပှၤတဲသကိးတၢ်ဝံၤဒီး သဝီသးပှၢ်ခီဒုးတဲကွၢ်ဒီးတလီၤဆီလဲၣ်တၢ်အံၤ ဘျံးခိၣ်က့ၤဒီးနၤ ဘျံးခိၣ်က့ၤအိၣ်ဒီးဘျီဒုး တဖျၢၣ်ညါန့ၣ်န့ၣ် ပှၤဘၣ်ဒီးအဝဲ ဒ်ယံာ်ဒီးဒ်ဒူထီၣ်ယံာ်ဒီး ယဆိကမိၣ်န့ၣ် တၢ်တဘၣ်ဘၣ်လၢ တၢ်ဖု တၢ်ဖိသၣ်ဒိၣ်ထီၣ်သီ ယဆိကမိၣ်ကအိၣ်ဖဲ 15 ဧါ 16 ဧါ ကကန့ၣ်န့ၣ် အဝဲလဲၤဟးဘၣ်ဒီး လဲၤဟး ယဆိကမိၣ် မ့ၢ်ဒွး ဒ်သိးပှၤကညီမုၢ်ဆ့ၣ်မုၢ်ဂီၤဒီး တၢ်လိၣ်လဲၤဟးအိၣ်ဒီးလဲၤဟးလၢပှၢ်ပူၤကဒံကဒါယါန့ၣ် တၢ်ထံၣ်အီၤဘျီန့ၣ်န့ၣ် အဝဲတၢ်တိၢ်နီၣ်အီၤဘျီဒုး တၢ်တဲတၢ်ဒီးနာ်က့ တၢ်တကွၢ်မဲာ်ဘၣ်နၤ. အဝဲခီဒုးကးတမ့ၢ်ဘၣ် ကၠီတဝဲဒီးနဲ နအိၣ်က့ၢ် ဒူအိၣ်က့ၢ်တဝီဆူလဲၣ်, နဟဲဟးလၢအံၤ, နဟဲလၢအံၤ, တထံၣ်ဘၣ်နၤနီတဘျီလဲၣ်. တဲဝဲ သးအိၣ်တဝီလၢန့ၣ်န့ၣ် တဲဝဲ, ဘၣ်လၢသးဟးဃုအီၣ်ဃုအီၣ်ယ့ၢ်လီၤ တဲဝဲ. တုၤန့ၣ်တဘျီ ဖိသၣ်ဒီးတၢ် ဖိသၣ်ဒိၣ်သီယါန့ၣ် မၤသးတမီၤတယၤတၢ်တဘၣ်ဒံးဘၣ် တၢ်ခိၣ်တၢ်ခံန့ၣ် ဒီးကနၣ်အီၣ်ကးဝဲ တၢ်တဲအီၤလဲၤ ဒီးလဲၤဟးလၢယဒဲယ့ၢ်သ့, ယဒဲအိၣ်ဖဲအံၤလီၤ တၢ်တဲအီၤ. ဒီးလဲၤဒီးလဲၤ, ပပျးထီၣ်ဝဲပှၤတဂၤန့ၣ်ခံန့ၣ်, ပျးထီၣ်ဝဲတဘျီဒုးလဲၤဝဲဒၣ်တုၤလၢအဒဲဘျီန့ၣ်န့ၣ် တၢ်ကိးထီၣ်လၢဒဲပူၤဘျီ လဲၤထီၣ်ဘျီကွၢ်လၢဒဲပူၤန့ၣ် အိၣ်ဒီးမ့ၢ်မတၤဒုလဲၣ် မတၤဒုလဲၣ် တၢ်နၢအုၣ်ဘၣ်အီၤတၢ်ဒုးတၢ်အံၤ, ဒီး စးဝဲဒၣ်ကၠီဒီးမ့ၢ်နဲ နမၤအီၣ်က့ၤမတၤဒုလဲၣ်, လီၤဂာ်တၢ်နအုၣ်ဘၣ်သးတၢ်ဒုး, တၢ်ကွၢ်ထီၣ်ဝဲအမဲာ်န့ၣ် မဲာ်ချံပူၤအိၣ်ဂီၤကၠီဒီး မဲာ်သၣ်တဘ့ၣ်န့ၣ် တဒ့ပှၤကူပှၤကညီဒီး ဒ်သိးဒီးမ့ၣ်အူအီၣ်အတၢ်န့ၣ် လီၤဘျိလီၤဘျါ အဝဲပပျံၤဝဲတၢ်န့ၣ် ပာ်ဖုလီၤပာ်တံၢ်ဝဲန့ၣ် တံၢ်ဘျီန့ၣ် အတၢ်လူၤထံအီၤချုးနၤ, ချုးလီၤတၢ်ဘံဘီသံသိဝဲအကိာ်န့ၣ်, တၢ်ဘီသံသိကိာ်ဘျီသံဝဲန့ၣ်, သံဘျီဒုးတုၤန့ၣ်တဘျီတၢ်ဖုပှၢ်တဂၤန့ၣ် တၢ်ဖုပှၢ်တၢ်မုၣ်ပှၢ်တဒူၣ်န့ၣ် အဖိလီၤမၢ်ဒီးလံတဂၤ, ပှၤဘၣ်လဲၤတဲလၢတဝီသးပှၢ်လီၤနၤ တၢ်ဂ့ၢ်ဝဲဒုး ဖိသၣ်တဂၤမ့ၢ် တဲအကလဲၤဟးဒီးလဲၤဟးဒီး တထံၣ်ဟးက့ၤမုၢ်ဟါတၢ်ခံလံဒီး တုၤန့ၣ်တဘျီဒုးဒီး မုၢ်ဟါတၢ်ခံလံ တထံၣ်ပၢၢ်ထီၣ်က့ၤဒ်လဲၣ် ဒီးဝဲလၢတဝီသးပှၢ်အိၣ်န့ၣ်, လဲၤဒီးဘျီဒုး အဝဲ လဲၤတဲဝဲလၢတဝီသးပှၢ်န့ၣ် တမ့ၢ်ဘၣ် ယဖိတဂၤဒုး လဲၤဟးဒီးတမ့ၢ်လၢကလဲၤဟးယံၤက့ဘၣ် အတဲသးဒုး တၢ်ကလဲၤဟးဘူးလီၤဒီး အအံၤဒီးမုၢ်ဟါလံဒီး တဲဝဲတထံၣ်အပၢၢ်ထီၣ်ဟးက့ၤဒ်မ့ၢ် တၢ်ကကဲထီၣ်သးဒီးကလဲၣ်တယာ်တဘၣ်ဘၣ် တဲဝဲ တဝီတဖျၢၣ်အံၤဒီး လၢခံလၢညါဒီး ပအိၣ်ဒီးတကါအံၤနီတဘျီ တဲဝဲ ခဲဂီၤဒုးနကဘၣ် သုကဘၣ်လဲၤဃုစၢၤယၤ တဲဝဲ, လဲၤဒီးလဲၤယၤ, မုၢ်ဝါဟီၣ်ဘျီဒုး သးပှၢ်အိၣ်ဖှိၣ်ဒီးဘျီဒုး ကိးထီၣ်လိာ်သးဒီး ဒူဖိတဝီဖိဟးဃုဒီးဝဲတၢ်ဖိသၣ်တဂၤန့ၣ်, ဃုဃုဃုဝဲဒၣ်ဒီး တထံၣ်လၢ တဲကလဲၤဟးဖဲတၢ်တလိၣ်န့ၣ်ဒီး လဲၤဃုလဲၤကိးသ့ၣ်တနၢ်ဟူကိးဆၢ ဝဲတနၢ်ဟူကိးဆၢဘျီဒီးအံၤ တဲလၢ တဝီ ပှၤတဝီဖိတဂၤန့ၣ် မၤတဘၣ်ဘၣ်တဲဝဲ, ပဃုဒီးတထံၣ်ဘၣ်ဒီး ပကဘၣ်က့ၤဒီးလီၤတဲဝဲ, တုၤန့ၣ်တဘျီဒီးက့ၤဒီးဝဲန့ၣ် က့ၤဘျီဒုးပှၢ် တုၤန့ၣ်တဘျီတမ့ၢ်ဘၣ် တဲဝဲလၢ ဒူဖိတဝီဖိန့ၣ် တဝီတဖျၢၣ်ဒုးဒ့ယ့ၢ်ဒီးဒ့တၢ်ထီၣ်လီၤ. မ့တမ့ၢ်ဘၣ်ဒီး သုဟးဃုကွၢ်ဝံဖိမီၢ်ဖိလၢအအံးလီၤကွၢ်လီၤတၢ်သ့ အကွၢ်တၢ်သ့တဒူၣ်န့ၣ်န့ၣ် တဲဝဲလၢအဘှီတၢ်သ့တဒူၣ်န့ၣ် သုဟးဃုကွၢ်မး တဲဝဲ. အံၤ ဒီးပတသ့ၣ်ညါတရူးသရၣ်နီတဂၤဒီး ပှၤတဝီဖိဃီဒုးဘၣ်ဒီးလၢညါ သရၣ်တအိၣ်က့ဘၣ်. တုၤန့ၣ်တဘျီဒုး အတဝီဖိန့ၣ်ဟး ကးတြီဝဲန့ၣ် ကးတြီ ကးတြီဒီးပှၤတဲအီၤန့ၣ် ခွါလၢ တဝီအိၣ်တဖျၢၣ်န့ၣ် အဝဲလဲၤတုၤ အဝဲလဲၤတုၤတဝီတဖျၢၣ်န့ၣ်န့ၣ် တမ့ၢ်လၢ ထံၣ်ဘၣ်သရၣ်တၤဃီၤဒ့နီတဘျီယ့ၢ်ဘၣ်ဘၣ်ဒီး နာ်က့ကနၢ်ဟူဘၣ်ဒၣ်လၢပှၤကိးပှၤတဲဟးလၢတကိးကျါဒီး တမူတကိးကတဲပျးအီၤယါန့ၣ်ဒီး ပှၤတဂၤန့ၣ်ဟဲကးဘျီဒုးတဲပျးဝဲတမ့ၢ်ဘၣ် ခွါတဲဝဲ ယနၢ်ဟူပှၤတဲဝဲဒၣ်သရၣ်တၤဃီၤဒ့ သရၣ်တၤဃီၤဒ့န့ၣ် ဘၣ်ဃးလၢတၢ်ဝံတၢ်ကလၤ တၢ်ဝံတၢ်နါတၢ်ယိာ်တၢ်ပျဲၤဃီန့ၣ်န့ၣ် ပှၤကဲဝဲဒၣ် တၢ်အူတၢ်ပီသရၣ်ဒီဂၤညါ တဲဝဲ ပှၤလူၤအီၤရၤမး တဲဝဲဒၣ် ပှၤမံၤဒိၣ်မး ဒီးခွါဒီးန့ၣ် အအိၣ်က့ၤတၢ်လီၢ်ဆူလီၤ အိၣ်ဆူလဲၣ်ဒုး ယတသ့ၣ်ညါက့ၤဘၣ် တဲဝဲ နာ်က့ယနၢ်ဟူလၢပတကိးသ့ၣ်တဲပျးဝံၤယၤ အဃိဒီး သုမ့ၢ်လိၣ်ဘၣ်အီၤဒီး သုဟးဃုကးပျးအီၤမး တဲဝဲ. တုၤန့ၣ်တဘျီဘျ့ခိၣ်က့ၤကဒါဒီးဝဲလၢတဝီသးပှၢ်အိၣ်န့ၣ်, ဘျ့ခိၣ်က့ၤတုၤလၢတဝီသးပှၢ်အိၣ်ဘျီ တဲလၢတဝီသးပှၢ်န့ၣ် တမ့ၢ်ဘၣ် တဲဝဲဒၣ် ဟးဃုကးဝံ ဟးဃုကးဝံဖိမီၢ်ဖိတရူးတရၣ်ဒူၣ်ဒီး အဝဲ ပတကျၢၤ တဲပျးကွံာ်ပှၤ ယတကိးအိၣ်တဂၤ တဲဝဲဒၣ်. ဘၣ်တၢ်ကိးအမံၤလၢသရၣ်တၤဃီၤဒ့, သရၣ်တၤဃီၤဒ့ တဲဝဲဒၣ်. အမံၤဒိၣ်မး တဲဝဲ ပှၤလူၤဂ့ၤမး တဲဝဲ. တုၤန့ၣ်တဘျီန့ၣ်န့ၣ် တၢ်တဂၤန့ၣ်န့ၣ် နၢ်ဟူယ့ၤလီၤ ဘၣ်ဒီးက့ၤတဲဝဲန့ၣ်. ပှၢ်တုၤန့ၣ်တဘျီန့ၣ်န့ၣ် အတၢ်တီဟီၣ်ဒီးသးလၢအသီတဘျီဒီး တီဟီၣ်သးဒ်သိးဒီးသရၣ်ဟးဘှီတၢ်တဒူၣ်န့ၣ်တၢ်, အတၢ်ဟဲလီၤလၢသဝီပူၤန့ၣ် ဟဲလီၤဘျီဒုး ပှၢ်သဝီသးပှၢ်န့ၣ် ကွၢ်ပှၤတၢ်တဂၤအံၤလီၤဂာ်လၢသရၣ်မုၢ်မုၢ်နီၢ်နီၢ်တဂၤနၤ. အဝဲတုၤန့ၣ်တဘျီဒုး စံးဝဲဒၣ်တမ့ၢ်ဘၣ်, နအိၣ်က့ၤဒူအိၣ်က့ၤသဝီအိၣ်က့ၤတၢ်လီၢ်တၢ်ကျဲဆူလဲၣ် တဲဝဲ. အ့ တဲဝဲဒၣ် ယအိၣ်လၢသဝီလူန့ၣ်န့ၣ် တဲဝဲ, ယအိၣ်ယၤအံၤ ယအိၣ်ဒီးယဟး ယဟးယၤအံၤလီၤ တဲဝဲ, ယဟးကနၣ်မ့ၢ်ပှၤဒူပှၤသဝီ တၢ်ဆူးတၢ်ဆါမ့ၢ်အီၣ်ပှၤတၢ်ဝံတၢ်ကလၤတၢ်ယိၣ်တၢ်ပျဲၤ မ့ၢ်အိၣ်န့ၣ်န့ၣ် ဘၣ်တဘၣ်န့ၣ် ယအိၣ်ယဘှီန့ၢ်အီၤန့ၣ်မး တဲဝဲ. အၢ မ့ၢ်ကဲန့ၣ်ခီဒုးကဲလံ အမ့ၢ်ကဲန့ၣ်ခီဒုးကဲလံ တဲဝဲ. နအိၣ်တီၢ်ဖဲယသဝီအံၤနီၢ် တနွံခံနွံကသ့ဧါ စံးဝဲ. အၢ ဒီးဘၣ်မတၤဒုးလီၤ တၢ်စံးအီၤသ့လီၤမးန့ၣ်. ယသဝီအံၤန့ၣ် တဲဝဲလၢခံလၢညါန့ၣ်န့ၣ် ပှၤသံပှၤပှၢ်တၢ်ဘိးပှၤကီတၢ် အီၣ်ပှၤကူပှၤကညီဒုးတအိၣ်ဘၣ် တဲဝဲ, ကဲထီၣ်သးဒုးမီၢ်ကီၢ်လီၤ. မ့ၢ်နကွၢ်န့ၢ်ပျးယၤတထံၣ် တဲဝဲ, နလီၤန့ၢ်ပျးယၤ နလီၤကွၢ်န့ၢ်ပျးယၤ ဒ်သိးလၢဝံလၢမီၢ်န့ၣ်. အၢ တၢ်တဲအီၤ တုၤန့ၣ်တဘျီန့ၣ်န့ၣ် ပှၤတဂၤန့ၣ်အိၣ်ဒီးဝဲဖဲန့ၣ်န့ၣ် ပှၤတ့ထီၣ်န့ၢ်ဒၣ်ဒီးအလီၢ်တခါလၢ အဝဲဒၣ်သဝီဃၢက့လီၤ. တုၤန့ၣ်တဘျီန့ၣ်န့ၣ် ပှၤဝဲန့ၣ်န့ၣ် ဘှီတၢ်ဒီးအိၣ် အဝဲအိၣ်ဝဲလၢကျီၢ်ခိၣ်သၣ်ဃံ နၢ်ခိၣ်သၣ်ဃံန့ၣ် ပာ်လီၤဝဲ အကတီၢ်ပှဲၤဒူၣ်န့ၣ် ဒီး သဝီသးပှၢ်ကွၢ်ဒီးသရၣ်တဂၤလၢ်လီၤ. တုၤန့ၣ်တဘျီဒုးတၢ် မုၢ်နၤခီန့ၣ် အဝဲလဲၤမၤ လဲၤထီၣ်ပှၤကညီလီၤ ပှၤကိးပသူတၢ် ပှၤလဲၤစံၣ် ပှၤလဲၤကိးဘျီဒုး ပှၢ်ဝဲဟဲလီၤနၤ အဝဲဟဲဘျီဒုး တၢ်အဝဲဘှီန့ၢ်ဝဲဒၣ်ဘျီန့ၣ် ဘှီဝဲဘျီ အဝဲဖီၣ်ဝဲပှၤဝံပှၤကလၤန့ၣ် ချုးဝဲခဲလၢာ်န့ၣ် ဘှီဝဲဝံၤပှၤ အဝဲက့ၤခံသီသၢသီဘျီပှၤသံ အၢ တုၤန့ၣ်တဘျီသဝီသးပှၢ်န့ၣ် ဆိကမိၣ်ထီၣ်အီၤ သရၣ်တဂၤဒီးဘှီတၢ်ဒီး ကမ့ၢ်ကနၤဒီးအံၤဒီး ပှၤတဂၤဒီးလၢညါကကနၤနၤအံၤဒီး ခံသီသၢသီဒီးသံ ပှၢ်ဝဲဖး အဝဲမၤဝဲဒ်န့ၣ် မးမးနၤ မၤဝဲကျီၢ်ဒုး ကျီၢ်ဒုးဘျီဒုးပှၤ ပှၤတဲလၢပှၤဒူဖိသဝီဖိန့ၣ် နလဲၤ သုလဲၤကွၢ်ကၠူၣ်ပၠးသရၣ်တဂၤန့ၣ်တထံၣ် ပှၤလဲၤကွၢ်ဝဲန့ၣ် ပှၤလဲၤဘျီဒုး ဘၣ်လၢအတၢ်န့ၣ် အမံယါန့ၣ်ဘၣ်ဒီး အၢ ပှၤလဲၤကွၢ်ထံၣ်အတၢ်လီၢ်န့ၣ်န့ၣ် အဒဲပူၤန့ၣ်န့ၣ် အိၣ်ဝဲနိတၢ်ခိၣ်သၣ်ဃံလဲ ကျီၢ်ခိၣ်သၣ်ဃံဧါ မနၢ်ခိၣ်သၣ်ဃံဧါဒူၣ်န့ၣ် ဒီးပှၤကညီခိၣ်လဲသ့ၣ်အိၣ်လီၤဘၣ်ဒီး ပှၤကွၢ်လီၤ ပှၤသဝီဖိဒူၣ်န့ၣ် ကွၢ်လီၤဖုးဘၣ်ဘၣ်သး ဘျံးခိၣ်က့ၤဒီးဝဲလၢသဝီသးပှၢ်အိၣ်န့ၣ် ဘျံးခိၣ်က့ၤလၢသဝီသးပှၢ်အိၣ်ဘျီဒုး တဲလၢသဝီသးပှၢ်န့ၣ် သရၣ်တဂၤအံၤဒုးလိာ်ညါပျၢ်လီၤ တဲဝဲ မ့ၢ်သရၣ် မ့ၢ်တရူးမ့ၢ်သရၣ်ပျၢ်လီၤ တဲဝဲ ဒီးသဝီသးပှၢ်တဲအီၤဒီး ဘၣ်မတၤဒုလီၤ တဲပျးသးဒု နလဲၤကွၢ်ကွၢ်လၢအအိၣ်အလီၢ်န့ၣ်န့ၣ် တဲဝဲအိၣ်လၢတၢ်ခိၣ်သၣ်ဃံလဲ ကျီၢ်ခိၣ်သၣ်ဃံ ပနၢ်ခိၣ်သၣ်ဃံ ပှၤကညီခိၣ်သၣ်ဃံသ့ၣ်အိၣ်လီၤတဲဝဲ. ဃ့ၢ် တုၤန့ၣ်တဘျီဒုး သဝီသးပှၢ်န့ၣ် ကနၣ်ထံထီၣ်ဒီးတၢ်လံနၤ, အဝဲကိးထီၣ်ဒီးဝဲ တဝီဖိလၢအနၢ်ဟူဝဲသရၣ်တၤဃီၤဒ့တဂၤန့ၣ်န့ၣ် ကဲတဲဝဲ နလဲၤဃုကးပၠးသရၣ်တၤဃီၤဒ့တထံၣ် တဲဝဲဒၣ်, နလဲၤဒီး နလဲၤကးလဲၤကးဒီး နလဲၤမ့ၢ်တုၤလၢအအိၣ်န့ၣ် နမၢအဟဲတထံၣ် တဲဝဲ ဟဲဘှီပၠးန့ၣ်, မၢဟဲကွၢ်ပၠးယဒူယတဝီတထံၣ် တဲဝဲ. တုၤန့ၣ်တဘျီပှၤတဝီဖိတဂၤန့ၣ် ပိာ်ထီၣ်ကျဲလဲၤက့ၤလီၤနၤ, ဝံၤထီၣ်ဒီးထၢၣ် လဲၤ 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 လဲၤဝဲဒၣ်ပှၤတၢ်န့ၣ် ဘၣ်ဒီမုၢ်ထူန့ၣ်ညီ ဘၣ်လီၤအီၣ်မ့ၤဃဲဃဲနၤ, အီၣ်မ့ၤအီထံဝံၤတကၢထီၣ်ခံလဲၤလီၤ. မၤသးနၤဟးတဂၤမ့ၢ်န့ၣ် အ့ၣ်ဆါဆံၣ်ဆါတချုးယ့ၢ်ဘၣ်တၢ် ဝဲလဲၤ လဲၤ လဲၤ လဲၤမုၢ်ဟါလီၤထီၣ်ဃု 5 နၣ်ရံၣ်ဧါ 6 နၣ်ရံၣ်ဧါယါန့ၣ်, ပှၤ တညီဘၣ်တဝီတဖျၢၣ်န့ၣ် အဝဲနုာ်လီၤဝဲလၢတဝီပူၤန့ၣ်, နုာ်လီၤလၢတဝီပူၤဘျီဒီး အဝဲဆိကမိၣ်ဒီး ယၤဒုးယကဘၣ်လဲၤဃ့ဘံလၢတဝီသးပှၢ်ဟံၣ်လီၤ, တၢ်ဂ့ၢ်ခါဒီး ဝဲလဲၤဝဲတိဝဲ တၢ်ဖိသၣ်မုၣ်တဂၤ မုၢ်ဟါလီၤယါန့ၣ် ပှၤယီၢ်ဘုထုးထုးဘၣ်ဒီး, တမ့ၢ်ဘၣ် ဖိဒိၣ်မုၣ်တဲဝဲဒၣ် နတဝီအံၤတဝီသးပှၢ်တအိၣ်ယါနၤ, အ့ဒီး တံၤတဲဝဲဒီးတဝီသးပှၢ်ဒုးအိၣ်ဝဲ နလဲၤပျးယၤဟံၣ်ထံၣ်မး တဲဝဲ. တုၤန့ၣ်တဘျီဒီးအဝဲပလဲၤပျးဒီးဝဲဟံၣ်န့ၣ် လဲၤပျး လဲၤတုၤလၢတဝီသးပှၢ်ဟံၣ်ဒီး ဖိဒိၣ်မုၣ်ဒီးတဝီသးပှၢ်ကီး ဖိဒိၣ်မုၣ်ဒီး နတၢ်လိၣ်အိၣ်ဒီးမတၤဒုလီၤ နဟဲ အ့ တဲဝဲဒၣ်ဖါတံၢ်တဂၤ မ့ၢ်ယဟဲသၢအီၤလၢနဟံၣ်တဲဝဲ. အ့ ဒီးဖိဒိၣ်ဒီးဟဲထီၣ်လၢဟံၣ်ပူၤတဲဝဲ, တၢ်မ့ၢ်ပှၤတမှံၤဒီး တၢ်မ့ၢ်ဘၣ်တဲဝဲ, ဖါတံၢ်တဝီသးပှၢ်ဧၢ, ဆိကမိၣ်ယကမံဖဲနဟံၣ်နီတသီတဲဝဲ ယကလဲၤတၢ်က့ၤတၢ်ဒုးကဖးယံၤညါ မုၢ်ဟါန့ၢ်ယၤဒီးတဲဝဲ. တုၤန့ၣ်တဘျီဒုး တဝီသးပှၢ်တဲအီၤဒီး မံသ့လီၤ, နအီၣ်မ့ၤအီထံဝံၤလံဧါ, တအီၣ်အီၣ်ဘၣ်ဒုးတအီၣ်ဘၣ်ဒံးဘၣ်တဲဝဲ လၢမုၢ်ထူၣ်ထီၣ် အီၣ်ဝံၤလီၤမ့ၢ်န့ၣ် အိၣ်က့ၤလၢမုၢ်ဟါလီၤ ဟးယကဲဒီးဟုဖၢလီၤဘဲက့ၤတဲဝဲ. ဒီးတဲဝဲ, ဝဲ တဝီသးပှၢ်န့ၣ် ကိးထီၣ်ဝဲအဒံၣ်အဖိအဖိမါဖီမ့ၤဖီထံဝံၤဘျီဒီး ပှၤခွဲးလီၤန့ၢ်အီၤ မ့ၤဘျီဆ့ၣ်နီၤအီၣ်ဝဲမ့ၤန့ၣ် အီၣ်အီၣ်အီၣ်မ့ၤဝံၤဘျီ အီၣ်မ့ၤအီထံဝံၤဘျီ ဆ့ၣ်နီၤတဲသကိးတၢ်ဒီးတဝီသးပှၢ်န့ၣ်, ဒီးတဝီသးပှၢ်တဲအီၤ တမ့ၢ်ဘၣ် ဖိဒိၣ်မ့ၢ်နကလဲၤယ့ၢ်ဆူလဲၣ်, တမ့ၢ်ဘၣ် တဲဝဲဒၣ်ဖါတံၢ် ယဟးဃုပှၤကိးသရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နနၢ်ဟူဘၣ်ယၤတဲဝဲ. အုနၤ, ယတနၢ်ဟူဘၣ်လဲၣ် ဖိဒိၣ်တဲဝဲဒီး နဟးကးအီၤတဘၣ်လီၤ, သရၣ်န့ၣ် သရၣ်ဂ့ၤမးတဲဝဲ, သရၣ်ဒိၣ်မး သရၣ်တဂၤန့ၣ်, အဃိန့ၣ် လၢယဒူယသဝီန့ၣ်န့ၣ် ပှၤတၢ်ဆူးတၢ်ဆါတၢ်သံတၢ်ပှၢ် တၢ်ယိၣ်တၢ်ပျဲၤဒုးဟးထီၣ်ပှၤကညီရၤမးတဲဝဲ, အဃိန့ၣ်န့ၣ် ကမၢလဲၤကွၢ်လီၤပၠးတဝီတဖျၢၣ်န့ၣ် မ့ၢ်အတၢ်အိၣ်သးန့ၣ်တဲဝဲ. တဲဝဲတသ့ၣ်ညါဘၣ်ဒီးလၢဂီၤဒီးနလဲၤကး ယဆိကမိၣ်နလဲၤကးလဲၤကးလၢညါဒုး ပှၤကသ့ၣ်ညါအီၤလီၤတဲဝဲ. တဲသကိးတၢ်မၤတၢ်ဝံၤဘျီတီၢ်လီၤမံဝဲန့ၣ်, မံ မံမုၢ်ဝါဘျီဒုး ပှၤဂဲၤထၢၣ်ဘိၣ်ထီၣ်န့ၢ်အမ့ၤအထံ ဘိၣ်ထီၣ်န့ၢ်အမ့ၤအထံဝံၤဘျီဒုး ပှၤကိးဂဲၤထၢၣ်အီၤ ဂဲၤထၢၣ်အီၣ်မ့ၤအီထံဝံၤ တကၢထီၣ်ခံဒံးဒိးလီၤနၤတဂၤန့ၣ် တကၢထီၣ်ခံဒံး လဲၤ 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 မုၢ်ထူၣ်ဒီးမုၢ်ထူၣ်ဘၣ်လီၤ အီၣ်မ့ၤယ့ၢ်လီၤနၤ, အီၣ်မ့ၤ အီၣ်မ့ၤအီထံဝံၤ တကၢထီၣ်ခံလဲၤဒီးလီၤ. အိၣ်ဘှံးအိၣ်သါတချုးဘၣ်ဘၣ်ဒီးလဲၤ လဲၤ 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 ပှၤ ဘၣ်ဒီးကအိၣ်ဒီးလၢ 5 နၣ်ရံၣ်ဧါ 6 နၣ်ရံၣ်ဧါ ပူၤ ကွၢ်ကၠိဒီးပှၤတဝီဒီးဖျါတဖျၢၣ်နၤတၢ်အံၤ, ကဘၣ်လဲၤဃ့မံဒီးဖဲန့ၣ်လီၤ တၢ်ဝဲအံၤဒုး, လဲၤဒုးလဲၤတတုၤနီတဘျီလၢၤဘၣ် ကလဲၤကးလိာ်ညီဖဲပှၤတဝီတဖျၢၣ်န့ၣ်, အဝဲဖုလီၤ လဲၤနုာ်လီၤဝဲပှၤတဝီပူၤ လဲၤနုာ်လီၤ ကွၢ်တၢ်မုၣ်ပှၢ်ဒီးအဆ့ၣ်နီၤ အီၣ်နုၢ်အဖိဃဲဃဲလၢဟံၣ်ပူၤန့ၣ် လဲၤဝဲဒၣ်တုၤဒီး ဝ့ၢ်မုၢ်ဂၤတဲဝဲ, ယကစးကွၢ်နတၢ်တမံၤ, ဒီးစးသုးဖိဒိၣ်တဲဝဲ ဒီးဘၣ်ယၤယတထံၣ်ဘၣ်နၤဖဲအံၤနီတဘျီလဲၣ်တဲဝဲ, ဒီးနတၢ်လိၣ်စးအိၣ်စးယၤ တမ့ၢ်ဘၣ် တဲဝဲဒၣ် ဘၣ်တၢ်ကိးအမံၤ, နတဝီတဖျၢၣ်အံၤန့ၣ် တဝီသးပှၢ်တအိၣ်ယၤ တဲဝဲ, ဒီးဖိဒိၣ်ဒီးတဝီသးပှၢ်အိၣ်ဝဲ, ဒီးနလဲၤသၢကွၢ်ယၤလၢအဟံၣ်တထံၣ်မ့ၢ်တသ့ယၤတၢ်အံၤ အံၤ ဒီးဖိဒိၣ်ဒီးသ့ဝဲတၢ်တဲအီၤဒီး မုၢ်ဂၤဃီဒုးပူၤထီၣ်ဒီးအဖိတကၢဟီၣ်ခံလဲၤယ့ၢ်လီၤနၤ, လဲၤလဲၤလဲၤဝဲဒၣ်တုၤလၢတဝီသးပှၢ်ဟံၣ်ဘျီဒီးအ့ၣ်ဒီး တဝီသးပှၢ်ဃီဒုးဘၣ်ဒီးညါကဘီနီၤတက့ၢ်, ဒီးမုၢ်ဂၤဒီး နဟဲဒီးဒံၣ်ဆံးဖိဆံးဒီး နဟဲမ့ၢ်တၢ်လိၣ်အိၣ်မံၤမံၤခီဧါ ဒီးတဝီသးပှၢ်ယတၢ်လိၣ်ဒုးတအိၣ်နီတမံၤဘၣ် တဲဝဲ ဖိဒိၣ်ခွါတဂၤအံၤမး တဲဝဲ မၢယဟဲသၢအီၤလၢနဟံၣ်, ဒီးတဲဝဲ ဖါတံၢ်တဝီသးပှၢ်ဘ့ၣ် ယမၢအဟဲသၢယၤ တဲဝဲ တၢ်မ့ၢ်ယ တၢ်အံၤမုၢ်ဟါန့ၢ်ယၤလံ ယကလဲၤလၢညါအီၤဒီး ယလဲၤတတုၤဘၣ် ယဆိကမိၣ်ယကဃ့မံကွၢ်ဖဲနဟံၣ်နီတနၤ မ့ၢ်ကသ့ဧါ. အံၤဒီးဖိဒိၣ်ဒီးအသ့လီၤမး တဝီသးပှၢ်တဲအီၤဒီး တၢ်ပှၤကူပှၤကညီဒ်သိးသိးဒီး ဒီးဟဲထီၣ်လၢဟံၣ်ပူၤယၤ တဲဝဲ နအီၣ်မ့ၤအီထံဝံၤလံဧါ. အီၣ်ဘၣ်ဒံးဘၣ်နၤ တဲဝဲဖါတံၢ်. အံၤန့ၣ်ဘျီတဝီသးပှၢ်န့ၣ် မၢဒီးဝဲဖိမါဖီမ့ၤန့ၣ် ဖိမါဟူးထီၣ်ဖီမ့ၤတၢ် နၤဖီၣ်ကဲယၤဖီၣ်ကဲမ့ၤတကပၤဒုးယ့ၢ်ဝဲလၢ ဖိမါဖီဒီးမ့ၤမံဘျီတၢ်ခွဲးလီၤန့ၢ်ဝဲဒၣ်ဘျီ တဲလၢ အဝဲ ပှၤတဂၤန့ၣ် ဖိဒိၣ်ခွါဧၢ တဲဝဲ အီၣ်မ့ၤတခီ အီၣ်မ့ၤဝံၤဒီးအိၣ်ဘှံးအိၣ်သါအီၤ တၢ်အံၤနဟးတၢ်ဒီနံၤ အမ့ၢ် မုၢ်ဂၤတဲဝဲ ဝဲကၠီလီၤအီၣ် ဒီးဝဲမ့ၤန့ၣ် အီၣ်မ့ၤဝံၤဘျီဒုးတၢ် ဆ့ၣ်နီၤအီၣ်တဘျုးတၢ်ယါ အီမိၢ်အီခွါ တဲတကိးဒီးတၢ်ဒီးတဝီသးပှၢ်န့ၣ် ဒီး တဝီသးပှၢ်စံးအီၤဒီး ဖိဒိၣ်ဘၣ်ယၤ ယတထံၣ်ဘၣ်နၤဖဲတဝီဖဲအဘူးအဘူးအံၤနီတဘျီ မ့ၢ်နကလဲၤကက့ၤညီဆူလီၤတဲဝဲ. အံၤ ဖါတံၢ်တဝီသးပှၢ်ဧၢ တဲဝဲဒၣ် ယဟးကိး ယဟးဃုပဘၣ်တၢ်ကိးအမံၤလၢ သရၣ်တၤဃီဒ့, သရၣ်တၤဃီဒ့န့ၣ် မ့ၢ်နၤနဟူဘၣ်အမံၤက့ဧါ. တဝီသးပှၢ်ဃီဒုး ကနၣ်ထံထီၣ်တၢ် ယနၢ်ဟူဘၣ်ဒုး ယနၢ်ဟူဘၣ်နၤတဲဝဲ. ပှၤန့ၣ်အမံၤဒိၣ်မးတဲဝဲ ဘၣ်ဃးလၢဘှီတၢ်ဝံတၢ်နါ တၢ်ဝံတၢ်ကလၤ တၢ်ယိၣ်တၢ်ပျဲ အဝဲနၢၤဝဲဒၣ်ခဲလၢာ်လီၤ. ဒီးအဘၣ်မတၤဒုလီၤတဲဝဲ နဟးဃုအီၤ. အံၤ တဲတဂ့ၤဖါတံၢ်တဲဝဲ လၢယတဝီန့ၣ်န့ၣ် မ့ၢ် လၢခံလၢညါဒုး တကဲထီၣ်သးတအိၣ်ဘၣ်တဲဝဲ ကဲထီၣ်သးဒုးမီၤကီၢ်လီၤ. လၢပတယာ်တဘၣ်ဘၣ်န့ၣ် တဲဝဲပှၤသံအီၤဒီးသံယတၢ်ဘိးသံစိပှၤကီၢ်ဒီး တၢ်ဘိးသံစိပှၤဆိးက့သံအီၤဒီး ပှၤဆိးက့သံယဲတဲဝဲ. တၢ်သံတၢ်ပှၢ်တၢ်ဝဲ တၢ်ဆူးတၢ်ဆါဒုးအါထီၣ်တၢ်မးတဲဝဲ ယတဝီန့ၣ်. အဃိန့ၣ်န့ၣ် တဝီသးပှၢ်မၢယဟးဃုသရၣ်တဲဝဲ ယဟးဃုဒီးယဃုတဘၣ်ဘၣ်. ဒီးယတကိးတဂၤဒီးတဲပျးယၤလၢ ဘၣ်တၢ်ကိးမံၤလၢသရၣ်တၤဃီဒ့, သရၣ်တၤဃီဒ့န့ၣ် ဒီးတဝီသးပှၢ်န့ၣ်မၢဝဲယဟးစးယဲယဲအံၤန့ၣ်တဲဝဲ ဒီးမ့ၢ် မ့ၢ်နၢ်ဟူဘၣ်ယၤန့ၣ်ဒုးပူၣ်ဘၣ်ဝဲတဲဝဲ. ဒီးဖါတံၢ်ဒုးဖါတံၢ်နၢ်ဟူဘၣ်လီၤတဲဝဲ, နာ်က့ဖါတံၢ်တထံၣ်ဘၣ်အီၤနီတဘျီဘၣ်တဲဝဲ. ဖါတံၢ်တထံၣ်ဘၣ်နီတဘျီဘၣ်, ဖါတံၢ်ဒုးနၢ်ဟူလၢပှၤကိးပှၤတဲပျး သရၣ်ဝဲန့ၣ်ဒုးကနၤလီၤ. ဘၣ်ဃးလၢတၢ်ဝံတၢ်ကလၤတၢ်ဝံတၢ်နါဒုးနၢၤဝဲဒၣ်လီၤတဲဝဲ. နာ်က့နလဲၤကးလဲၤကးအီၤယါ တဲဝဲ နလဲၤကးလဲၤကးဒုး နကဘၣ်တိၢ်နီၣ်အီၤဒၣ်ဃီလၢယဆိကမိၣ်န့ၣ် တဲဝဲ. ဒီး မ့ၢ်ကးဒီးကဲ ဖါတံၢ်တီၢ်လီၤမံသကိး တဲဝဲန့ၣ် မံ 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 မုၢ်ဝါဘျီဒီး တဝီသးပှၢ်အဒံၣ်အဖိဖိမါဒူၣ်န့ၣ် ဂဲၤထၢၣ်တ့ၤအီၣ်ဖီဒီးတၢ်ဘျီတၢ်ဘိၣ်န့ၣ်အမဲာ်ထံ အကိးဂဲၤထၢၣ်ဒီး ဖိဒိၣ်ဂဲၤထၢၣ်အီၣ်မ့ၤဃီ, အီၣ်မ့ၤဝံၤန့ၣ် တၢ်လိၣ်လဲၤအိၣ်က့ၤ, တၢ်လိၣ်လဲၤလိၣ်က့ၤအိၣ်ဒံး, ဝဲဒၣ်ဒုးပကဘၣ်လဲၤလၢပသံၣ်ပဃုာ်လၢပစ့ၢ်ပနၤယ့ၢ်လီၤ တဲဝဲ. ဃိးထီၣ်အီၣ်ဒီးဝဲမဲာ်န့ၣ် အီၣ်မ့ၤဝံၤဒီးဝံထီၣ်မ့ၤဘိၣ်ဒံးလီၤယ့ၢ်လီၤ. ကၢထီၣ်ခံလဲၤ လဲၤ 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 လဲၤဒီးမုၢ်ထူၣ်ဒီးနၤ မုၢ်ထူၣ်ဘျီဒီးဘၣ်လီၤအီၣ်ဝဲမဲာ်န့ၣ်, အီၣ်မ့ၤအီၣ်အီၣ်မ့ၤတဂၤန့ၣ် ဝံၤဘျီတကၢထီၣ်ခံဃိးထီၣ်လဲၤဒီးလီၤ. အဝဲလဲၤ လဲၤ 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 လဲၤဝဲဒၣ်တုၤလၢ ကဘၣ်ဒီးဖဲ ယဆိကမိၣ် 5 နၣ်ရံၣ် 6 နၣ်ရံၣ်ယါန့ၣ်, တၢ် တုၤန့ၣ်တဘျီဒီးတၢ် တဝဲထံၣ်ဒီးထံၣ်ကၠိဒီး ဟံၣ်ခိၣ်ဖျါဒီးပှၤတဝီလီၤ. မၤတဘၣ်ဘၣ် တၢ်ဝဲဒုးမုၢ်ဟါဒီးလံဒီး ပကလဲၤမံဖဲတဝီဖျၢၣ် ပကစးတြီၤပယၤဒီးကဘၣ်လီၤ. အဝဲနုာ်လီၤဒီးဝဲတဝီပူၤန့ၣ် နုာ်လီၤဒီးလၢတဝီပူၤတိဒီးပှၤတဝီဖိတဂၤတမ့ၢ်ဘၣ် ခွါစံးဝဲဒၣ်နတဝီဖျၢၣ်အံၤမ့ၢ်သးပှၢ်အိၣ်ယၤ, ဒီးခွါဒီးသးပှၢ်ဒုးအိၣ်လီၤမး မ့ၢ်ဘၣ်မတၤဒုးလီၤ တၢ်လိၣ်မံၤမံၤဧါ တဲဝဲ. တၢ်လိၣ်ဒုးဒံးအဂၤတအိၣ်ဘၣ် တဲဝဲ နလဲၤသၢကွၢ်ယၤလၢအဟံၣ်မး ကသ့ယၤ မ့ၢ်နချုးယၤ. အ့ ဒီးချုးဒၣ်တၢ်လီၤ တဲဝဲခွါ ယကလဲၤသၢဒၣ်ဝဲနၤ ဒီးပှၤတဂၤန့ၣ်လဲၤ ပှၤတဝီဖိတဂၤလဲၤ ဃုာ်ဒီးဝဲအီၤလၢတဝီသးပှၢ်ဟံၣ်န့ၣ် လဲၤတုၤဒီးလၢတဝီသးပှၢ်ဟံၣ်ဘျီဒီး တဝီသးပှၢ် ထံၣ်ထီၣ်အီၤဒီး ဖိဒိၣ်ခွါဒီး နဲနမၤလၢမုၢ်ဟါ တၢ်လိၣ်အိၣ်မံၤမံၤဃီဧါ. တဲဝဲဖါတံၢ်တဝီသးပှၢ်ဧၢ, ယတၢ်လိၣ်ဒုးတအိၣ်နီတမံၤဘၣ် နာ်က့ယခွါတဂၤမး ယဟဲသၢအီၤလၢနဟံၣ်မး တဲဝဲ. အ့ ဒီးဟဲထီၣ်သ့ဖိဒိၣ်တဲဝဲ. ဒီးဝဲလဲၤထီၣ်ဒီးဝဲန့ၣ် အတမ့ၢ်ဘၣ်, ဖါတံၢ်တဝီသးပှၢ်တဲဝဲ တၢ်မ့ၢ်ယတၢ်အံၤမုၢ်ဟါန့ၣ်ညီယၤ ယဆိကမိၣ်ယကဃ့မံဖဲ နဟံၣ်နတဝီအံၤနီတတီၤတနၤ, မ့ၢ်ကသ့က့ၤအကဝဲ. တၢ်တဲအီၤသ့လီၤမးဖိဒိၣ်. တုၤန့ၣ်ဘျီဒီးဖိဒိၣ်ဧၢ တဲဝဲ မ့ၢ်နီၣ်မ့ၤအီၣ်ထံဝံၤလံဧါ. အီၣ်ဘၣ်ဒံးဘၣ်နၤ ဖါတံၢ်တဲဝဲတၢ် အဝဲသး မ့မ့ၢ်လၢမုၢ်ထူၣ်ထီၣ်ဒီး သးအီၣ်ဝံၤလံ, အိၣ်တီၢ်ဂ့ၤလၢမုၢ်ဟါလီၤခီလီၤ. အ့ တဝီသးပှၢ်ဃီဒုးတဲဒီးလၢအဖိအမါန့ၣ် ဖီထီၣ်န့ၢ်ပှၤတမှံၤအမ့ၤအထံ, အဃိးထီၣ်ဖီထီၣ်န့ၢ်ဒီးပှၤတမှံၤတဂၤန့ၣ် အမ့ၤအထံဖီဝဲဒၣ်အမံဘျီဒီး ဘုလီၤခွဲးလီၤဝံၤဘျီကဲ တဲဝဲဒၣ်ဖိဒိၣ်ခွါအီၣ်မ့ၤဃီ, အီၣ်မ့ၤဝံၤမံနီၤအိၣ်ဘှံးအိၣ်သါအီၤ တဲဝဲ တၢ်အံၤနဟဲတၢ်ဒီနံၤညါဒီး နလီၤဘှံးက့ၢ်လီၤယဲ. ဒီးတဲဝဲ တုၤန့ၣ်တဘျီဆ့ၣ်နီၤအီၣ်ဒီးဝဲဘဲန့ၣ် အီၣ်ဝဲမ့ၤအီၣ်မ့ၤအီၣ်ထံဝံၤဘျီဒီး ဆ့ၣ်နီၤတဲတကိးဒီးတၢ်ဒီး တဝီသးပှၢ်န့ၣ်န့ၣ် ဆ့ၣ်နီၤအီၣ်တဘျုးတၢ်ဒီးဘျီ ဒီးတဝီသးပှၢ်စံးအီၤဒီး ဖိဒိၣ်ခွါမ့ၢ်နကလဲၤနကက့ၤက့ၢ်ဆူလဲၣ် နတၢ်အံၤမ့ၢ်နဟးဃုတၢ်ဖံးတၢ်မၤဃီဧါ. အကန့ၣ်ဒုးတမ့ၢ်ဘၣ် တဲဝဲဖါတံၢ်တဝီသးပှၢ်ဧၢ, သးဟးဃုဘၣ်တၢ်ကိးမံၤလၢတရၣ်တၤဃီဒ့, တရၣ်တၤဃီဒ့န့ၣ် မ့ၢ်နသ့ၣ်ညါက့ၤဧါ တဲဝဲ, ဒီးယသ့ၣ်ညါလီၤမး တဲဝဲ သရၣ်ဝဲန့ၣ်ဒုး အါတက့ၢ်မ့ၢ်လၢပှၤသ့ၣ်ညါလီၤမး တဲဝဲ နသ့ၣ်ညါနိဖါတံၢ်တဂၤဒုးတကးဘၣ်တၢ် ကဲဝဲပှၤန့ၣ် အမံၤဒိၣ်သၣ်ဒိၣ်တဲဝဲ စ သူၣ်ဂ့ၤသးဝါမး တဲဝဲ ဟးမၤတၢ်ဘၣ်ဃးလၢတၢ်ဝံတၢ်ကလၤ တၢ်ဝံတၢ်နါ တၢ်ယိာ်တၢ်ပျဲၤဒုး နၢၤဝဲဒၣ်သးမၤပှၢ်န့ၣ်, ဒီးနလိၣ်ဘၣ်အီၤဒီးဘၣ်မတၤဒုလီၤ တဝီသးပှၢ်န့ၣ်ကးအီၤ, တဲဒီးလၢယတဝီန့ၣ် တၢ်သံတၢ်ပှၢ်တၢ်ယိာ်တၢ်ပျဲၤဘီးသံသိပှၤကီၢ်အိၣ်တဲဝဲ, အီၣ်သံပှၤကညီလၢမုၢ်နၤအီၤဒီးအိၣ်တဲဝဲ, အဃိန့ၣ်န့ၣ် လၢခံလၢညါဒုးတအိၣ်နီတဘျီယ့ၢ်ဘၣ် တဲဝဲ ကဲထီၣ်သးဒုးကဲထီၣ်သးတယ့ၢ်ဒံးဘၣ် ကဲထီၣ်သးဒုးမးလီၤတဲဝဲ, အဃိန့ၣ်န့ၣ် တဝီသးပှၢ်မၢလီၤ ယဟးဃုစးအီၤဒီး ယဃုစးဒီး ယတကိးတဂၤကိးပၠးယၤဒီး ယက့ၤတဲဘၣ်အီၤဒီးမၢ ယဟဲဃုဝဲန့ၣ် တဲဝဲဒီး, တဲဝဲနလဲၤတဝီတဖျၢၣ်ခံဖျၢၣ်န့ၣ် တုၤလၢအတဝီလီၤ တဲဝဲ ဖိဒိၣ်တဘၣ်ကိၢ်ဘၣ် ဒီးကိးညါဝဲ တဲဝဲ ဖါတံၢ်နမ့ၢ်သ့ၣ်ညါ ပာ်ပၠးန့ၢ်ပှၤကန့ၣ်, တုၤန့ၣ်တဘျီတတီၢ်လီၤမံ ဒီးဝဲန့ၣ် မံမံမုၢ်ဝါထီၣ်ဒီဘျီဒုးတၢ် ပှၤဘိၣ်ထီၣ်န့ၢ်ဒီးမ့ၤအထံ ပှၤဘိၣ်ထီၣ်န့ၢ်ဒီးအမ့ၤအထံဘျီ ပှၤဘိၣ်ထီၣ်န့ၢ်ဒီးအမ့ၤအထံဝံၤဘျီဒုးနၤ, တုၤန့ၣ်တဘျီဘျီဒုး အဝဲ ပှၤကိးဂဲၤထၢၣ်ကၢ်ဆံၣ်နီၤ အီၣ်မ့ၤအီၣ်မ့ၤအီထံဝံၤဘျီဒုး ပှၤဘိၣ်ထီၣ်မ့ၤဘိၣ်ထီၣ်ထံစံာ်ဘျုးစံာ်ဖှိၣ်တဝီသးပှၢ်ဝံၤဘျီဒုး ဟူးထီၣ်လဲၤဒီးလီၤနၤ, လဲၤ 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 လဲၤဝဲဒၣ်မုၢ်မဲာ်ထူဒီးဆ့ၣ်နီၤဘၣ်လီၤ အီၣ်မ့ၤတဂၤန့ၣ် အီၣ်မ့ၤအီထံဝံၤလဲၤဒီးဝဲန့ၣ်, အီၣ်မ့ၤအီထံဝံၤလဲၤဒီးဘျီဒုး လဲၤ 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 လဲၤဝဲဒၣ် မၤသးဒီးမုၢ်ဟါလီၤဒီးမုၢ်ဟါလီၤဘျီဒုး, ဒီး ကိးဂၤဒီးပှၤတဝီဒုး ဃီၤထူၣ်သဲးထူၣ်မတၤ မ့ၣ်အူခုၣ်ထီၣ်ဒုး တဝီဝဲန့ၣ်ဒုးဖးဒိၣ်တဖျၢၣ်ညါနၤ, တဝီသးပှၢ်ဒုးကအိၣ်လီၤယဲၢ်, ကဘၣ်လဲၤဃ့မံဒီးကဘၣ်လဲၤကးတြီဒီးဖဲန့ၣ်လီၤ. တုၤန့ၣ်ဘျီပနုာ်လီၤဒီးဝဲလၢပှၤတဝီပူၤန့ၣ် နုာ်လီၤလၢတဝီပူၤဘျီဒုး ဘၣ်တိၢ်နီၣ်ဒီးတၢ်မုၢ်ပှၢ် သးပှၢ်တဂၤဆ့ၣ်နီၤ ဃးဘုဖဲဖဲ ဒီး ကွၢ်ထီၣ်ဝဲအမဲာ်ဒီးဖံ, သးကစၢ်ကွၢ်နတၢ်တမံၤဒီး တလံၤဒီးကစၢ်ယၤတဲဝဲ, မ့ၢ်နတဝီအံၤတဝီသးပှၢ်တအိၣ်က့ယၤ တဲဝဲ, တဝီသးပှၢ်အိၣ်လီၤတဲဝဲ နလဲၤသၢယၤတသ့ဧါ, လဲၤသၢနၤသ့လီၤ တဲဝဲ တဘၣ်ကိၢ်ဘၣ်. တၢ်သးပှၢ်တဂၤန့ၣ် ဖုလီၤလဲၤဃီၤဒီးဝဲလၢတဝီသးပှၢ်ဟံၣ်န့ၣ်, လဲၤဃီၤဘျီဒီးတဝီသးပှၢ်ထံၣ်ထီၣ်ဒီးဖံဒီး အဝဲနဟဲနတၢ်လိၣ်မံၤဧါ တဲဝဲဖံဒုးဖံတၢ်လိၣ်တအိၣ်နီတမံၤဘၣ် တဲဝဲ တၢ်မ့ၢ်တၢ်လံၤဖိတဂၤမၢ သးဟဲသၢအီၤလၢနဟံၣ်ဒီးသးဟဲဒၣ်တၢ်လီၤ. ဒီးတဲဝဲ ဒီး ခွါဒီး မ့ၢ်သ့မ့ၢ်ဘၣ်ဒီးဟဲထီၣ်လၢဟံၣ်ပူၤယၤတဲဝဲ ဒီးဝဲလဲၤထီၣ်ဒီးဝဲန့ၣ် တမ့ၢ်ဘၣ် ခွါတဲဝဲတၢ်မ့ၢ် ယမၢဖံဟဲသၢယၤန့ၣ် အဂ့ၢ်အကျိၤဒ်အဂၤတအိၣ်ဘၣ် တဲဝဲ ခီဖျိလၢ ယဟဲတၢ်အံၤမုၢ်ဟါလံအဃိ တဲဝဲ အမုၢ်ဟါလံအဃိဒီး ယဆိကမိၣ်ယကဃ့မံကွၢ်ဖဲနတဝီ ဖဲနဟံၣ်အံၤနီတနၤမ့ၢ်ကသ့က့ယၤနၤ ဒီးခွါဒီးသ့လီၤမုၢ်တၢ်ပှၤတမှံၤဒုး ပှၤတသ့ဘၣ်ဒုး ပှၤတဲ ပသးတအိၣ်ဘၣ် တဲဝဲ ပတဝီဒုးကန့ၣ်ဒုး တက့ၢ်မ့ၢ်လၢပှၤတူၢ်လိာ်လီၤတဲဝဲ. တုၤန့ၣ်ဘျီဒီး တဲဝဲခွါမ့ၢ်နအီၣ်မ့ၤဝံၤလံဧါနၤ, ပှၤအံၤ ခွါယအီၣ်မ့ၤဒုးတဝံၤဒံးဘၣ် မ့ၢ်မုၢ်ထူၣ်ဒုးယအီၣ်ဝံၤလံတဲဝဲ, တၢ်မ့ၢ်လၢမုၢ်ဟါလီၤခီဒုး ယတအီၣ်ဘၣ်ဒံးဘၣ်တဲဝဲ. တုၤန့ၣ်တဘျီဒီးအဝဲ ပှၤဖီထီၣ်န့ၢ်ဒီးဝဲအမ့ၤအထံန့ၣ်, ပှၤဖီထီၣ်န့ၢ်ဒီးအမ့ၤအထံဝံၤဘျီဒုးတၢ် ဝဲ ဖီမ့ၤဖီထံမံဘျီ ပှၤဘုးလီၤခွဲးလီၤန့ၢ်အီၤဘျီ ပှၤတဝီသးပှၢ်တဲအီၤ ခွါဧၢ အီၣ်မ့ၤဃီ, အီၣ်မ့ၤဝံၤမံနီၤအိၣ်ဘှံးအိၣ်သါအီၤ နဟးတၢ်နလီၤဘှံးလီၤ နဟးဒီနံၤဒုး ဝဲဆ့ၣ်နီၤအီၣ်ဒီးမ့ၤန့ၣ် အီၣ်မ့ၤအီထံဝံၤဘျီ ဆ့ၣ်နီၤတဲသကိးဒၣ်ဒီးတဝီသးပှၢ်န့ၣ် ခွါဧၢ တဲဝဲဒၣ် မ့ၢ် နကလဲၤနကက့ၤယဲၢ်ဆူလဲၣ် နတၢ်အံၤ နဟးဃုဘၣ်တၢ်ဖံးတၢ်မၤ နဟးဃု ပှ့ၤတၢ်ဆါတၢ်လိၣ်လိၣ်ဃီ တဲဝဲ တမ့ၢ်ဒ်န့ၣ်ဘၣ် ခွါ တဲဝဲ တၢ်မ့ၢ်ယၤဟးဃုဘၣ် တၢ်ကိးအမံၤလၢသရၣ်တၤဃီဒ့, သရၣ်တၤဃီဒ့န့ၣ် မ့ၢ်နသ့ၣ်ညါယဲဧါ တဲဝဲ အံၤ ဒီးသရၣ်တၤဃီဒ့ဒီး ပသ့ၣ်ညါဝဲ တဲဝဲ အဟဲဘှီတၢ်လၢပတဝီမးမးလီၤလၢညါ တဲဝဲ ပမ့ၢ်လိၣ်ဘၣ်အီၤန့ၣ် ပလဲၤကိးအီၤလီၤ နလဲၤအံၤ တဲဝဲ ဒီးနဲနလိၣ်ဘၣ်အီၤ ဒီးနဲနအိၣ်က့ၤ တဝီဆူလဲၣ် သးအိၣ်တဘိဘၣ် တဲဝဲ သးဟဲမံခံသီသၢသီကျဲလံ တဲဝဲ ဟဲမးတတုၤဒံးဘၣ် တၢ်န့ၣ်နအိၣ်ဖးယံာ်ညါမးခွါနီၤ တဲဝဲ ဒီးနလိၣ်ဘၣ်ညီကၢ်လီၤ နဘၣ်ဟဲမးတဘူးဃိ တဲဝဲ အံၤ ခွါဧၢ တဲလၢာ်တဂ့ၤ တဲဝဲလၢယတဝီန့ၣ် မ့ၢ်လၢညါဒီးတၢ်ကဲထီၣ်သးတအိၣ်ဘၣ် တဲဝဲ စးထီၣ်န့ၣ် ဖဲပှၤတဝီလၢပတဝီဃၢၤအိၣ်တဖျၢၣ်မ့ၢ်အူအီၣ်ထီၣ်အီၤလၢမုၢ်နၤဃီဒီးသံဒီတဝီန့ၣ် တဲဝဲ တုၤလၢခံဘျီပတဝီန့ၣ်န့ၣ် မ့ၢ်တၢ်ယိၣ်တၢ်ပျဲၤ တၢ်ဝံတၢ်ကလၤ ဟဲဘီးသံသိပှၤကိးအီၤဒီးအိၣ် တဲဝဲ ပှၤဆိးက့သံအီၤဒီးအိၣ် အိၣ်ပှၤဟးဟးပှၤလီၤမၢ်အီၤဒီးအိၣ် တဲဝဲ အိၣ်အဘျီအါမး တဲဝဲ အဃိန့ၣ်န့ၣ် တဲဝဲ တဝီသးပှၢ်န့ၣ်န့ၣ် အမၢယဟးဃုစးဝဲတရူးသရၣ်လၢအဂ့ၤ ဒီးယသကိးတဂၤန့ၣ်ဒီး တဲပျးယၤဘျီဒီးယဟဲဝဲန့ၣ် တဲဝဲ ခွါနတဘၣ်ကိၢ်ဘၣ် တဲဝဲ သရၣ်တၤဃီဒ့န့ၣ်န့ၣ် နလဲၤကိးအီၤန့ၣ်လီၤ တဲဝဲ အသးဂ့ၤလီၤ အကဲဝဲဒၣ် မ့မ့ၢ်လၢတၢ်ဝံတၢ်နါ တၢ်ဝံတၢ်ကလၤ တၢ်ယိၣ်တၢ်ပျဲၤဒီး နတဘၣ်ကိၢ်ဘၣ် တဲဝဲ မၤဝဲပြး ကဲဝဲဒီးနလဲၤဆူမဲာ်ညါ အံၤတဝီတဖျၢၣ်နလဲၤ ဆူမဲာ်ညါတဖျၢၣ်န့ၣ် အတဝီလီၤ တဲဝဲ မ့ၢ်ကန့ၣ် ကိးညါဝဲစဲးခွါ တဲဝဲ လၢဟးဃုစးဂ့ၤ ပှၤဘၣ်ယဟးဘျဲမးလီၤဒီး အဘျဲဘျဲနတဲနအိၣ်နတဝီဒီးတဘူးဃီဒီး တုၤန့ၣ်တဘျီဒီး အဝဲ မံဒီးဝဲနတဲတကိးဒၣ်ဝံၤ တီၢ်လီၤမံ မံ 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 မုၢ်ဝါဘျီဒီး ပှၤဂဲၤထၢၣ်ဘိဟီန့ၣ်ဒီးအမ့ၤအထံ အီၣ်မ့ၤအီ ပှၤကိးဂဲၤထၢၣ်ဒီးအီၣ်မ့ၤအီထံ အီၣ်မ့ၤအီထံဝံၤ ကၠီၤဟီမ့ၤဘိလဲၤဒီးလီၤတဂၤန့ၣ် လဲၤ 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 လဲၤဝဲဒၣ် အတၢ်န့ၣ်မုၢ်ထူဒီးညီနၤဘၣ်ဒီး မုၢ်ထူဒီးတဘျီဒီး တုၤန့ၣ်တဘျီန့ၣ်အဝဲ ဘၣ်လီၤအီၣ်ဒီးဝဲမ့ၤန့ၣ် ဘၣ်လီၤအီၣ်မ့ၤအီၣ်မ့ၤအီထံဝံၤ တကၢထီၣ်ခံန့ၣ်လဲၤဒီးလီၤ လဲၤ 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 ဝဲဒၣ် ဘၣ်ဒီးကအိၣ်ဒီးလၢယဲၢ်နၣ်ရံၣ်ဃုနၣ်ရံၣ်ယါန့ၣ် ပှၤကွၢ်ကၠိဝဲတဝီဖျၢၣ်န့ၣ်ဒုးဖျါလံ ပဘၣ်လဲၤဃ့မံဒီးလီၤ တၢ်ဂ့ၢ်ခါဒုး လဲၤနုာ်လီၤဒီးဝဲတဝီပူၤန့ၣ် လဲၤနုာ်လီၤသဝီပူၤဘျီထံၣ်လၢဖါတံၢ်သးပှၢ်တဂၤဝဲသိးဆှါဃဲဃဲ, မုၢ်ဟါလီၤယါန့ၣ် တၢ်ပဟးက့ၤတၢ်မၤဘျီဘၣ်ဆ့ၣ်နီၤ ဘျၣ်ဆှီၣ်ဘျၣ်ဆှါ ယီၢ်ဘုယီၢ်ဟုမး, လဲၤကးဝဲဒၣ်တမ့ၢ်ဘၣ် ဖါတံၢ်ယကကးဝဲနတၢ်တမံၤတဲဝဲ ဒီးကးမးတဲဝဲဖိဒိၣ် တၢ်လၢနတဝီဖျၢၣ်တဲဝဲ တဝီသးပှၢ်တအိၣ်ယါ, ဒီးဖိဒိၣ်ဒီးတဝီဖးဒိၣ်တဖျၢၣ်ညါ တဝီသးပှၢ်အိၣ်ဝဲယါ, ဒီး ဘၣ်မံၤမံၤဧၢ, ဘၣ်နီတမံၤဘၣ် တဲဝဲ, မ့ၢ်နလဲၤသၢကွၢ်မၤယၤလၢ သဝီသးပှၢ်ဟံၣ်ထံၣ်မ့ၢ်တသ့ဧါ. အါအါသ့လီၤ, ဖိဒိၣ်ဘၣ်ကိၢ်ဝဲလဲၣ် တဲဝဲ, သဝီသးပှၢ်ဟံၣ်ဒီးပလဲၤတၢ်ကါလဲၣ်. ပာ်လီၤဝဲဃဲဒီးတကၢဟီၣ်ခံလဲၤ ဒိးဝဲန့ၣ်, ကၢဟီၣ်ခံလဲၤဘျီလဲၤဒီး သဝီသးပှၢ်ထံၣ်ထီၣ်ဒီးဖါတံၢ်ဒီး နတၢ်အံၤမ့ၢ်နတၢ်လိၣ်မံၤမံၤ နဟဲလၢမုၢ်ဟါလီၤဃီ. ယတၢ်လိၣ်တအိၣ်နီတမံၤဘၣ် ဖိဒိၣ် တဲဝဲ, တၢ်မ့ၢ်အံၤ ဖိဒိၣ်ခွါတဂၤအံၤ မၢယဟဲသၢအီၤလၢနဟံၣ်မး. အၢ ဒီး ဟဲထီၣ်လၢအံၤသု တဲဝဲဒၣ်ခွါ. အဝဲလဲၤထီၣ်ဒီးဝဲလၢသဝီသးပှၢ်ဟံၣ်ပူၤ လဲၤထီၣ်ဘျီ ကးဝဲဒီးခွါဒီး နီၢ်မ့ၢ်ဝံၤလံဧါ မ့ၢ်နတၢ်အံၤ. အီၣ်ဘၣ်ဒံးဘၣ် ခွါတဲဝဲ, မ့ၢ်မုၢ်ထူၣ်ထီၣ်ဒုးအီၣ်ဝံၤလံမး, အိၣ်တီၢ်က့ၤလၢမုၢ်ဟါလီၤအံၤ တဲဝဲ. တုၤန့ၣ်တဘျီဝဲဆ့ၣ်နီၤ သဝီသးပှၢ်န့ၣ် ကိးထီၣ်ဒီးအဖိမါ, အဖိမါဖီဒီးဝဲမ့ၢ်န့ၣ် အဝဲဆ့ၣ်နီၤခိၣ်အိၣ်ဝဲယါန့ၣ်, အိၣ်ဘျီဒီးပှၤဖီတ့ၢ်အီၣ်မ့ၤ ပှၤဘုးလီၤခွဲးလီၤ, ဝံၤဘျီပှၤတဲအီၤကဲ ဖါတံၢ်ဧါ, အီၣ်မ့ၤဃီ. တုၤန့ၣ်ဘျီဝဲကၠီၣ်လီၤအီၣ်ဒီးဝဲမ့ၢ်န့ၣ် ဆ့ၣ်နီၤအီၣ်မ့ၤဝံၤဘျီ ဆ့ၣ်နီၤတဲသကိးဒီးတၢ်အီၣ်တဘျုးတၢ်ယၤဒီးသဝီသးပှၢ်န့ၣ် ဒီး သဝီသးပှၢ်ကးအီၤဒီး တမ့ၢ်ဘၣ် ခွါ တဲဝဲဒီး နတၢ်အံၤပၢၢ်ထီၣ်မးမုၢ်ဟါတၢ်ခံး နတၢ်အံၤမ့ၢ်နအိၣ် နဒူဒူအီၣ်ဖးယံာ်ညါဂၤသီ အိၣ်ဖးယံာ်ညါ, ခွါတဲဝဲ အိၣ်ယဟဲမံသီသီလွံၢ်သီကျဲလံ, ဒီးနတၢ်န့ၣ် နကလဲၤနကက့ၤက့ၤဆူလဲၣ်, နဟးကူကူယီဝဲၤလိၣ်လိၣ်ဃီဧါ. ကကန့ၣ်တမ့ၢ်ဘၣ်နခွါ တဲဝဲ, တၢ်မ့ၢ်ယဟးဃု ပှၤဘၣ်တၢ်ကိးလၢ သရၣ်တၤဃီၤဒ့, သရၣ်တၤဃီၤဒ့န့ၣ် မ့ၢ်နသ့ၣ်ညါဘၣ်က့ၤဧါ. ဒီးပသ့ၣ်ညါဝဲခွါ, ဒီးကဲဝဲသရၣ်ဖးဒိၣ်ဒီဂၤညါဒီး တၢ်အူတၢ်ပီသရၣ်ဒီးတဲဝဲ, ဘၣ်ဃးလၢဟးဘှီတၢ်ယိာ်တၢ်ပျဲၤတၢ်ဝံတၢ်ကလၤက့ၤလၢပျုၤမးသ့ဒံး တဲဝဲဒၣ်ပှၤန့ၣ်, မ့ၢ်ဧါ တဲဝဲ. ဒီးမ့ၢ်တၢ်န့ၣ် အအိၣ်က့ၤသဝီဖးယံၤဒံးဧါ. အၢ ခွါအိၣ်တယံၤလၢၤဘၣ်, နလဲၤခဲဂီၤကီၢ်တနံၤန့ၣ် နလဲၤတုၤလီၤလၢအသဝီဒၣ်ရဲလီၤ တဲဝဲ, နဘၣ်လိၣ်လဲၤက့ၢ်ကိၣ်ကျဲန့ၣ် လၢကျဲမုၢ်တဘိလိၤလိၤန့ၣ် တဲဝဲ. အၢ ဒီးခွါဒီးနဟးကးမး သရၣ်တၤဃီၤဒ့ယီၤကိးန့ၣ်ဒီးမ့ၢ် နတၢ်န့ၣ်အဘၣ်မတၤဒုလဲၣ် တဲဝဲ. အ့ ခွါ တဲဝဲ, လၢယဒူယသဝီဃီန့ၣ်န့ၣ် တၢ်ဆူးတၢ်ဆါတၢ်ဝံတၢ်နါ တၢ်ယိာ်တၢ်ပျဲၤဟးဘီဝဲကိး အီၣ်ပှၤဖိဒံဖိသၣ်ဝဲ, အီၣ်ပှၤလဲၤဟးလၢပှၢ်ပူၤသ့ၣ်ပှၤလီၤမး ဒီးနတၢ်န့ၣ်ရၤလီၤ တဲဝဲခွါ. ဒီး အဝဲတဲတၢ်ဝံၤဘျီဒုး တဲသကိးတၢ်ဝံၤဘျီတီၢ်လီၤမံ ဒီးမံမံမံမုၢ်ဝါ သဝီသးပှၢ်အဖိမါဂဲၤထၢၣ် ဘိၣ်ထီၣ်န့ၢ်ဒီးအမ့ၤအထံ တၢ်ကိးဂဲၤထၢၣ်ဝဲဒၣ်ဂဲၤထၢၣ်အီၣ်မ့ၤဃီ အဝဲဟူးထီၣ်ဒီးအီၣ်မ့ၤအီထံ အီၣ်မ့ၤအီထံဝံၤ ဝံၤထီၣ်မ့ၤဘိၣ်လဲၤဒီး လဲၤ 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 လဲၤမုၢ်ထူၣ်ဒီးနၤ မုၢ်ထူၣ်ဘျီဒီး ဘၣ်လီၤအီၣ်ဒီးမ့ၤဘိၣ်န့ၣ် ဘၣ်လီၤအီၣ်မ့ၤဘိၣ်အီၣ်အီၣ်ဝံၤဘျီဒီး တကၢထီၣ်ခံလဲၤဒီးလီၤ လဲၤ လဲၤ လဲၤတုၤဝဲဒၣ်လၢ သဝီတဖျၢၣ်န့ၣ် ကွၢ်တိလီၤသဝီတဖျၢၣ်ဒီးဖျါလံနၤ ကဘၣ်လဲၤမံဖဲသဝီတဖျၢၣ်န့ၣ်လီၤ အဝဲဆိကမိၣ်ဒီး ပှၤတဲယၤဒုးအိၣ် ဟဲတနံၤမုၢ်တုၤဒုး ကဘၣ်မ့ၢ်သဝီဝဲန့ၣ်လီၤ. ဝဲနုာ်လီၤဒီးဝဲလၢသဝီပူၤန့ၣ် နုာ်လီၤလၢသဝီပူၤဘျီဒီး လဲၤလီၤ လဲၤတိညီလၢ အဝဲ ဖံသးပှၢ်တဂၤ ဆ့ၣ်နီၤ ကွၢ်လီၤတၢ်လၢဟံၣ်ပူၤအီဒီးမိၢ်ဖျၢၣ်ဖးဖးဖး လဲၤညါအီမိၢ်ကျိဝဲဒၣ် လဲၤကွၢ်ထီၣ်မဲာ်ဖံတဲဝဲဒၣ်, ယကဘၣ်သးစးနတၢ်တမံၤနၤဒီး, ကလံၤဒီးနစးယၤတဲဝဲ, တမ့ၢ်ဘၣ် တဲဝဲ နတဝီတဖျၢၣ် တဝီသးပှၢ်တအိၣ်, တဝီသးပှၢ်အိၣ်ဝဲဒီးဘၣ်လီၤ, နလဲၤသၢကွၢ်ယၤလၢအဟံၣ်ထံၣ်မး မ့ၢ်ကသ့ယၤတဲဝဲ ဒီးနသ့လီၤမးယလံၤဝဲ, အဖံသးပှၢ်န့ၣ် တမၤယံာ်မၤနီၢ်သးဘၣ်နၤ, တကၢဟီၣ်ခံဖုလီၤဒီးလဲၤက့ၤလီၤနၤ, လဲၤတုၤလၢတဝီသးပှၢ်ဟံၣ်ဒီး, တဝီသးပှၢ်ကွၢ်လီၤဒီး, ဖံဒီးနဟဲလၢမုၢ်ဟါလီၤမ့ၢ်ဘၣ်မံၤမံၤဧါ, အ့ ကလံၤအတဘၣ်တၢ်နီတမံၤဘၣ်အံၤ, လံၤဖိတဂၤအံၤမၢဟဲသၢအီၤလၢနဟံၣ်ဧါတဲဝဲ အၢဒီး တဲဝဲဒၣ်ဒီး ဖိဒိၣ်ခွါဒီးဟဲထီၣ်လၢဟံၣ်ပူၤဒီး, အဝဲလဲၤထီၣ်ဒီးလဲၤထီၣ်ဘျီဒီး, နအီၣ်မ့ၤဝံၤလံဧါတဲဝဲ, အီၣ်ဘၣ်ဒံးဘၣ်ဖါတံၢ်တဲဝဲ, တုၤန့ၣ်တဘျီအီၣ်ဘၣ်ဒံးဘၣ်ဘျီဒီး တဝီသးပှၢ်န့ၣ်, မၢဝဲအဖိမါဖီမ့ၤဖီထံ, ဖီမ့ၤဖီထံဝံၤဘျီဒီး တၢ်ဘုးလီၤခွဲးလီၤ ကိးဒီးဝဲ, ဖိဒိၣ်ခွါဧၢ အီၣ်မ့ၤတခီ, အီၣ်မ့ၤဝံၤမ့ၢ်နီၤအိၣ်ဘှံးအိၣ်သါနတၢ်န့ၣ် လီၤဘှံးလီၤနဟးဒီနံၤဒုး, တုၤန့ၣ်တဘျီဝဲဆ့ၣ်နီၤအီၣ်ဒီးမ့ၤအီၣ်မ့ၤအီထံမတၤဝံၤဘျီဒီး ဆ့ၣ်နီၤတဲသကိးတၢ်ဒီးတဝီသးပှၢ်န့ၣ် ဒီးတဝီသးပှၢ်ကဒီး ဖိဒိၣ်ခွါမ့ၢ်နကလဲၤနကက့ၤက့ၤဆူလဲၣ် နတၢ်အံၤ, နဟဲတၢ်မုၢ်ဟါညီ, အံၤ တဲဝဲဒၣ်ဖါတံၢ်တဝီသးပှၢ် ယတလဲၤတက့ၤဒုးနီတဘျီဘၣ်, ယအဲၣ်ဒိး ယဟးဃုဝဲဒၣ်ဘၣ်တၢ်ကိးမံၤလၢသရၣ်တၤဃီၤဒ့, သရၣ်တၤဃီၤဒ့န့ၣ်န့ၣ် မ့ၢ်နသ့ၣ်ညါဘၣ်အီၤက့ၤဧါ, အံၤ ဒီးပသ့ၣ်ညါဝဲ တဲဝဲ အကဲဝဲယတဝီဖိလီၤ တဲဝဲ, ဒီးဘၣ်မတၤဒုလီၤ, နဟးကးအီၤ အံၤ တဲဝဲဒၣ် ယတဝီတဖျၢၣ်န့ၣ်န့ၣ် တၢ်ယိာ်တၢ်ပျဲၤတၢ်ဝံတၢ်ကလၤ ဟးအီၣ်ပှၤကူပှၤကညီ ဘီးသံသိပှၤကီၢ်ပှၤလဲၤဟးလၢပှၢ်ပူၤဒီးပှၤလီၤမၢ်တမူ အိၣ်ပှၤဆိးက့ထီၣ်ခံသီသၢသီဒီးပှၤသံအီၤ, အဃိန့ၣ်န့ၣ် ပလိၣ်ဘၣ်အဝဲအတၢ်မၤစၢၤတကဲးဖိ, အၢ ဒီးတဲဝဲ နမ့ၢ်ကန့ၣ်ခီဒုတလိၣ်ဘၣ်, ဖါတံၢ်ကလဲၤကိးန့ၢ်နၤ ကလဲၤတဲန့ၢ်နၤလၢဂီၤ, ကဲဝဲ ဖါတံၢ်မ့ၢ်မၢအီၤဒု အလဲၤဝဲလီၤပှၤန့ၣ်ဒု အသူၣ်ဂ့ၤသးဝါလီၤ. ဖါတံၢ်မ့ၢ်မၢန့ၣ် အါတက့ၢ်မ့ၢ်လၢအလဲၤလီၤ. အၢ တဲဝဲ, တုၤန့ၣ်တဘျီတီၢ်လီၤမံ, မံမံမုၢ်ဝါဘျီဒု တဝီသးပှၢ်ကိးထီၣ်လဲၤပျၢ်တဝီသးပှၢ်ခံန့ၣ် လဲၤဘျီဒုလဲၤတုၤလၢတၤဃီၤဒ့ဟံၣ်ဝီၢ်တၢ်တဘျီန့ၣ် ဘၣ်ညီလၢတၤဃီၤဒ့န့ၣ် တလဲၤနီတလိၣ်ဘၣ် အိၣ်ညီလၢအဟံၣ်ပီၣ်ကလၢ်နၤ. တၤဃီၤဒ့ထံၣ်ထီၣ်ဘျီဒီး အ့ ဒီးဒိၣ်ဖုတဝီသးပှၢ်ဒီး နပၢဟီၣ်ဂီၤတကိၢ် နကလဲၤနကက့ၤဆူလီၤ. အ့ ဒိၣ်ဖုတဲဝဲ ယလဲၤယက့ၤနီတလိၣ်ဘၣ် တဲဝဲ ယဟဲဂုာ်အံၤ ဖိဒိၣ်ခွါတဂၤအံၤလၢနအိၣ်မး တဲဝဲ, တၢ်လိၣ်အိၣ်ဒီးနၤအဃိ ဒီး အမတၤဒုတၢ်လိၣ်လီၤ, မၢတဲပျးဝဲဒီး တဲဝဲ. အံၤ ဖါတံၢ်တဲဝဲ တၢ်လိၣ်ယၤအံၤ လၢယတဝီန့ၣ်န့ၣ် တၢ်ယိာ်တၢ်ပျဲၤ တၢ်ဝံတၢ်ကလၤ တၢ်ဝံ တၢ်ဆူးတၢ်ဆါဒု အိၣ်ထီၣ်ပှၤကညီသံ တနံၤတဂၤ တနၤတဂၤ တနံၤတဂၤ တနၤတဂၤ တၢ်ယိာ်ဘီးသံသဝါကီၢ်အိၣ်တဲဝဲ, ပှၤလဲၤဟးလၢပှၢ်ပူၤဒီးပှၤလီၤမၢ်တမူယါန့ၢ်အီၤဒီးအိၣ်, အဃိန့ၣ်န့ၣ် ပလိၣ်ဘၣ်နတၢ်မၤစၢၤတဲဝဲ, နမ့ၢ်တမၤစၢၤပှၤဘၣ်ဒီး ပတဝီဒီးဘၣ်ဒီးကသံမးမးလီၤ. အကဲထီၣ်သးဒီးနသုန့ၣ်ဖးယံာ်လံဧါ. ကဲထီၣ်သးဒုတယံာ်ဘၣ် ဖါတံၢ်ဧၢဒီး, ကဲထီၣ်သးန့ၣ် တမ့ၢ်လၢအယံာ်ဒံးဘၣ်, ကဲထီၣ်သးဒုဖဲ ပှၤတဝီလၢပဃၢၤထံးအိၣ်တဖျၢၣ်, အဝဲ မံလၢမုၢ်နၤခီန့ၣ်န့ၣ် မၤဝဲကလဲၣ်ဒုး ပတသ့ၣ်ညါက့ၢ်ဘၣ်. ကဲဝဲမ့ၣ်အူအီၣ်ဝဲအတဝီဒီဖျၢၣ် ဆံးဝဲဒီတဝီ ပလဲၤခူၣ်လီၤမၤစၢၤ လၢအဂ့ၤဒိၣ်ဒီးပခူၣ်လီၤ ပမၤဂ့ၤမၤဝါစၢၤ အိၣ်လၢအဃံတဒူၣ်ဒုးပမၤသ့ဘၣ်. အဃိန့ၣ်န့ၣ် ဖဲပှၤတဝီတဖျၢၣ်န့ၣ် မ့ၣ်အူအီၣ်ဝံၤအလီၢ်ခံန့ၣ်န့ၣ် အလီၢ်ခံဘျီန့ၣ်န့ၣ် ပတဝီန့ၣ်န့ၣ် ပှၤတမှံၤဟဲအိၣ်လၢပတဝီ ဟဲဃ့အိၣ်လၢပတဝီတဂၤ, ဖဲတဝီတဖျၢၣ်န့ၣ်န့ၣ် တဲဝဲဒၣ်မ့ၣ်အူအီၣ်န့ၣ်န့ၣ် သးဝဲသးတသံဘၣ်, ဟဲလီၤလၢပတဝီဘျီ ဃ့အိၣ်ဝဲဒၣ်ဘျီ စးထီၣ်န့ၣ်ဖဲန့ၣ်တဘျီဒုး တၢ်သံတၢ်ပှၢ်တၢ်ဆူးတၢ်ဆါ တၢ်ယိၣ်တၢ်ပျဲၤဘီးသံစီဝါကီၢ်ပှၤဟးမုၢ်ဆါခီလၢပှၢ်ပူၤပှၤလီၤမၢ်တမူယါန့ၣ်, အဃိန့ၣ်န့ၣ် အိၣ်ထီၣ်ဝဲဖဲန့ၣ်လီၤ. အဃိဒီးပလိၣ်ဘၣ်နတၢ်မၤစၢၤလီၤ. မ့ၢ်ကန့ၣ်ခီဒုးတလိၣ်ဘၣ်, ကလဲၤဒၣ်ဝဲလဲၣ်. တုၤန့ၣ်တဘျီတၢ်ဃီဒ့န့ၣ်တဲအီၤအံၤ ကတဲာ်ကတီၤထီၣ်ဒီးအထၢၣ်ခိၣ်မီၤပူၤဒုး တနံၤညါပဟးထီၣ်လီၤတဝဲ. တၢ်ကၢထီၣ်ခံခံဂၤန့ၣ် ကဲထီၣ်ကျဲဒ်က့လီၤနၤ တၢ်ဃီဒ့န့ၣ် လဲၤ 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 လဲၤတုၤပှၤတဝီတဖျၢၣ်အမံၤ က့ၤကဒါဝဲဖဲအလီၢ်ခံန့ၣ် က့ၤ က့ၤတုၤလၢအလီၢ်ဘျီဒုး က့ၤ က့ၤတုၤတဝီတဖျၢၣ်ဘျီဒုး ပှၤဃ့မံလၢတဝီသး က့ၤမံဒၣ်ရဲၣ်ဝဲလၢတဝီသးပှၢ်ဟံၣ်န့ၣ်, တဝီသးပှၢ်ခီဒုး ဖီထီၣ်မ့ၤဖီထီၣ်ထံတၢ်သရၣ်ဧၢ, သရၣ်မံၤဒိၣ်မံၤဃူသၣ်ဖျါဒီး ပှၤဖီဒုးအီၣ်ဝဲထိၣ်ဆီအံၤ တၢ်ဃီဒ့တဲအီၤ, တဝီသးပှၢ်ဧၢ, မၤတၢ်ကန့ၣ်တဂ့ၤ, တၢ်အံၤတၢ်လုၢ်ဒိၣ်တၢ်ပှ့ၤကါ, အါတလိၣ်ဘၣ် တဲဝဲဒၣ်, တၢ်လၢပှၤကညီန့ၣ်န့ၣ် တၢ်တူၢ်လိာ်မုာ်လီၤ. အဖီကွံဒုးအီၣ်ဝဲတၢ်ဃီဒ့တၢ်ဝံၣ်မး, အီၣ်ဝဲန့ၣ် အီၣ်ဝံၤမံ မံမုၢ်ဝါတကၢထီၣ်ခံလဲၤက့ၤလီၤ, က့ၤ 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 တအုးဒီးလၢပှၤတဝီတဖျၢၣ်ဒီး ဃ့မံဒီးလၢပှၤတဝီ က့ၤမံဒီးလၢတဝီသးပှၢ်အိၣ်န့ၣ်, တၢ်တဝီသးပှၢ်ဖီထီၣ်ဒီးမ့ၤဖီထီၣ်ဒီးထံ, အီၣ်မ့ၤအီထံဝံၤဒီးတီၢ်လီၤမံဒီးဝဲန့ၣ် မံ မံ မံမုၢ်ဝါဒီးဘျီဒုး ဘျံးခိၣ်က့ၤလီၤလီၤ. ပှၤဘိၣ်ထီၣ်န့ၢ်အမ့ၤအထံဝံၤဘျီဒုး ခံဂၤန့ၣ် ပျၢ်ထီၣ်လီၢ်ခံက့ၤ, က့ၤ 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 တအုးဒီးတဝီတဖျၢၣ်မုၢ်ဟါ, မုၢ်ဟါဘျီနုာ်လီၤမံဒီးဝဲလၢတဝီသးပှၢ်ဟံၣ်န့ၣ်, တဝီသးပှၢ်ထံၣ်ထီၣ်ဘျီဒုး တၢ်ဝဲဟဲမံပာ်ဖဲန့ၣ် တသီလံဒီးဟးက့ၤဘၣ်ဒီးဝဲကျဲဖဲန့ၣ်, တဝီသးပှၢ်ဖီထီၣ်မ့ၤဖီထီၣ်ထံ, အီၣ်မ့ၤအီထံဝံၤတီၢ်လီၤမံဒီး မံ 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 မံမုၢ်ဝါဒီးဘျီဒုး ဘိၣ်ထီၣ်မ့ၤဘိၣ်ထီၣ်ထံတကၢထီၣ်ခံန့ၣ်က့ၤလီၤလီၤ. က့ၤ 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 က့ၤဝဲဒၣ်တုၤလၢအတဝီန့ၣ်ပှၤ မၤသးမုၢ်ဟါလီၤထီၣ်ညီန့ၣ်, က့ၤတုၤလၢတဝီဘျီဝဲက့ၤသၢဝဲဒၣ်ရဲၣ်လၢတဝီသးပှၢ်အအိၣ်န့ၣ် က့ၤဝဲဒၣ်တုၤလၢတဝီသးပှၢ်အအိၣ်န့ၣ်ဘျီဒုး အဝဲတဝီသးပှၢ်န့ၣ် ထံၣ်ထီၣ်သရၣ်တၢ်ဃီၤဒ့ဘျီဒုး ကရီဖီထိၣ်ဖီဆီ, သရၣ်တၢ်ဃီၤဒ့တဲအီၤတလိၣ်ဘၣ်, အလိၤတဲဝဲဒၣ် ဘၣ်ကိၢ်ဘၣ် ဖီထီၣ်ဒီးအီၣ်မ့ၤအီထံဝံၤဘျီဒုးတကဲ, သရၣ်တၢ်ဃီၤဒ့တဲအီၤ နကဲနတဲပျးကွံာ်ယၤ နတဝီအဂ့ၢ်အကျိၤတစဲးဖိ တုၤန့ၣ်တဘျီန့ၣ် အဝဲတဲပျးဝဲလၢညါန့ၣ်န့ၣ် တၢ်ကဲထီၣ်တ့ၢ်သးဖဲန့ၣ်ဖဲန့ၣ် ဖဲပှၤတဂၤန့ၣ် တဝီတဖျၢၣ်န့ၣ် ပှၤသံလၢာ်ဘျီဒုး ပှၤဟဲအိၣ်တဂၤဒီးလၢ ခံဘျီဒုး တၢ်ကဲထီၣ်တ့ၢ်သးမးမးလီၤ. ကဲ တုၤန့ၣ်တဘျီသရၣ်တၢ်ဃီဒ့တဲအီၤ နတကွံသၣ်ဃီၤသၣ်အိၣ်ဧါ, ကွံသၣ်ဃီၤသၣ်ဒုးအိၣ်လီၤ. မၢဒီးပှၤသဝီဖိထီၣ်လီၤမုၢ်ခံးတၢ်နၤ, ပှၤသဝီဖိဃီဒုးထီၣ်ယံာ်လဲၣ်, ထီၣ်ဘျီဒုးဘိပနဲဒူၣ်ဘိ, တုၤန့ၣ်ဘျီ တီၢ်လီၤဝဲကတီၤပှဲၤမတၤဝံၤဘျီဒုး တၢ်ဃီၤဒ့န့ၣ်န့ၣ် အူလီၤစုညါသးကျီတၢ်အူဘံၣ်လီၤမဲာ်ဃဲကလါ ထံၣ်ဝဲဒၣ်လၢတၢ်ဃၢၤန့ၣ်န့ၣ်, လၢသဝီဃၢၤန့ၣ်န့ၣ် ပှၤအိၣ်ဝဲအလီၢ်ဒဲဖိတဖျၢၣ်, ပှၤတဂၤန့ၣ်န့ၣ် တမ့ၢ်ပှၤကညီဘၣ်, ကဲဝဲဒၣ် တၢ်တရဲမၤခးလၢတအီၣ်ဘၣ်မ့ၤအီၣ်ဘၣ်ထံဘၣ်တဒူၣ်န့ၣ်န့ၣ် ဟးဘီပှၤကိး ဟးအီၣ်ပှၤကူပှၤကညီ ဟဲဝံဟဲနါဟီၣ်ကဒါက့ၤ, တဲဝဲဒၣ်နသဝီအံၤန့ၣ် လၢသဝီဃၢၤန့ၣ်န့ၣ် မ့ၢ်နသု ပှၤအိၣ်လၢသဝီဃၢၤလၢဒဲဖိန့ၣ် မ့ၢ်အိၣ်ဂၤဂၤ အိၣ်ဝဲတဲဝဲ အိၣ်ဝဲပှၤသဝီမ့ၣ်အူအီၣ်တဖျၢၣ်န့ၣ်န့ၣ် ဟဲဃ့အိၣ်လၢပသဝီ တဲဝဲဒၣ်လၢအသဝီန့ၣ် မ့ၣ်အူအီၣ်ဝံၤဘျီန့ၣ် အဝဲတသံဘၣ်အိၣ်ဝဲအီၤတဂၤလီၤ. တဲဝဲတၢ်တဂၤန့ၣ် အကဲဝဲတမ့ၢ်ပှၤကညီဘၣ် တဲဝဲ, ကဲဝဲဒၣ်တၢ်တရဲမၤခးလၢအအၢတဒူၣ်န့ၣ်န့ၣ် တဲဝဲလၢအဝံအနါတဒူၣ်န့ၣ်န့ၣ် ဟးမၤဆိက့ပှၤကညီ ဟးဘီပှၤကိး ဒ်သိးဒီး ကဲဝဲအဝံအနါလံမး တဲဝဲတၢ်န့ၣ် အဃိန့ၣ်န့ၣ် တဲဝဲ ယကမၤ ယကဘှီစၢၤဒၣ်ဝဲသု လဲၤပျၢ်ယခံ တဲဝဲ, ကိးထီၣ်ဝဲသဝီသးပှၢ်ဘၣ်ဒီးကပၤဒီး ပှၤသဝီဖိန့ၣ်တဂၤခံဂၤ မုၢ်ဝါထီၣ်ဘျီဒုး လဲၤဝဲလၢပှၤတဂၤန့ၣ်အိၣ်န့ၣ် လဲၤဝဲတဘျီဒုး လဲၤဝဲဒၣ်တုၤန့ၣ် သရၣ်တၢ်ဃီၤဒ့န့ၣ်န့ၣ် လဲၤဆၢထၢၣ်တိၢ်လီၤ သရၣ်တၢ်ဃီၤဒ့န့ၣ်န့ၣ် တၢ်အီၤ ဖိဒိၣ်ခွါမ့ၢ် နဟဲအိၣ်တၢ်လီၢ်တလီၢ် နအီၣ်ဘၣ်ဖံးအီၣ်မၤအီၣ်ယံာ်မတၤဒုလဲၣ် ဒီးတဲဝဲယ ဖံးအီၣ်မၤအီၣ်တၢ်အဂုၤအဂၤနီတမံၤ, အိၣ်ယဟးဘှီပှၤဆါဖဲသဝီပူၤအံၤတဲဝဲ, ကဲဝဲယၤဒုး ယတမၤအီၣ်တၢ်နီတမံၤဘၣ်, ဒီးနတမၤအီၣ်နလဲၤအီၣ်ဘၣ်မ့ၤနထံဆူလီၤ. ဒီးယဟးအီၣ်လၢပှၤဆိးပှၤကျါန့ၣ် လၢအဝဲပှၤထူထံထီၣ်ခီၣ်မတၤကျါန့ၣ်, တုၤန့ၣ်တဘျီတၢ်ဃီၤဒ့န့ၣ်တဲအီၤ လၢခံန့ၣ်န့ၣ် ဟးမၤလၢမၤဆူးမၤဆါမၤသံမၤပှၢ် ပှၤကညီလၢၤတဂ့ၤ. ပှၤဒူပှၤသဝီပှၤအိၣ်ဝဲဒၣ်လၢခံလၢညါန့ၣ်န့ၣ် တၢ်ဆူးတၢ်ဆါတၢ်သံတၢ်ပှၢ်တအိၣ်ထဲန့ၣ်တီၤဘၣ်. နဲနအိၣ် နမ့ၢ်တဂ့ၤဘၣ်ဒီး နအိၣ်အီၤလၢတဂ့ၤဘၣ်လီၤ. နဟးမၤလၢပှၤခံပှၤတီၤယါန့ၣ်ဒုး အတဂ့ၤဘၣ်မး တသ့ဘၣ်တဲဝဲ. တုၤန့ၣ်တဘျီဒုးဝဲ ကိၣ်လူၤထီၣ်တၢ်လံနၤဧၢ, ဝဲတဲဝဲသရၣ်တၢ်ဃီၤဒ့န့ၣ်န့ၣ်ဒီး ယဟးမၤသံမၤပှၢ်မၤဆူးမၤဆါပှၤကညီဒ်လဲၣ် ယမၤဘျါတၢ်ဃီယၤအံၤ, နကွၢ်ယၤအံၤ ပှၤအၢပှၤသီဧါ, ယၤအံၤသရၣ်ဒီတဂၤညါ ကဲ တဲဝဲဒၣ် နမ့ၢ်တမ့ၢ်ပှၤအၢပှၤသီဘၣ်, မ့မ့ၢ်သရၣ်ဒီဂၤဃီန့ၣ်န့ၣ်, ဝဲ တၢ်ဃီၤဒ့န့ၣ် တဲလၢသဝီသးပှၢ်ဒ့ၣ်န့ၣ်ထံတဒ့ၣ်, သဝီသးပှၢ်ဒ့ၣ်န့ၢ်ဝဲအီၤထံန့ၣ်, ဒ့ၣ်ထံသရၣ်တၢ်ဃီၤဒ့န့ၣ် အူလီၤထံဃီ သွးသွးသွး, အတၢ်ဃီၤဒ့ ဖီၣ်န့ၢ်ထံဖှံဒီးဝဲဒၣ်န့ၣ် တုၤန့ၣ်တဘျီဝဲခုၣ်ထီၣ်ဝဲဒ်သိးဒီးမ့ၣ်အူအီၣ်ပှၤကညီန့ၣ် ကိးပသူဝဲ, တုၤန့ၣ်တဘျီအမဲာ်သၣ်တဘ့ၣ်န့ၣ် မဲာ်ချံပူၤအိၣ်ဝဲဂီၤကၠီကလါ, ထံဃီန့ၣ်န့ၣ် အဝဲ ကွၢ်တၤဃီၤဒ့ထံဃီန့ၣ် ဟ့ယိၤကလးတုၤန့ၣ်တဘျီတဲလၢတၤဃီၤဒ့န့ၣ်န့ၣ် နၤအံၤန့ၣ်အီၤ နသ့ၣ်ညါယဂ့ၢ်ယကျိၤကးနၤလီၤမး, နၤဒုးယကမၤနၤတီတီလီၤ. တၤဃီၤဒ့တဲအီၤ မ့ၢ်ဘၣ်သးမၤဒီးနမၤသ့လီၤ. အိၣ်ခိးတုၤဝံၤ တၤဃီၤဒ့တဲအီၤ, တုၤန့ၣ်တဘျီတၤဃီၤဒ့န့ၣ် ထုးထီၣ် နီၣ်လဲၤဂ့ၢ်တဘိအူလီၤ သွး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  ကွဲးလီၤစံဝဲရူၤကလး တဲပှၤတဝီဖိန့ၣ် ဟးထီၣ် စံချၢနီတဂၤတဂ့ၤနီၤ. တုၤန့ၣ်တဘျီန့ၣ်န့ၣ် ပှၤထံဃီဒီးဝဲကဟဲတၢ်ဖိတၤဃီၤဒ့န့ၣ်, တၤဃီၤဒ့တၢ်အုးလီၤကွံာ် အဝဲအိၣ်ဒီးဝဲခ့ယုၢ်ဂီၤတဒု တၢ်အုးလီၤဝဲဒၣ်အူကလးထံဃီ, ပှၤကွၢ်ကဲအီၤခ့ယုၢ်ဒီဒုန့ၣ် ကညီဟိဟိ သးတဖိပၠးခူခူ, တၢ်ဖိလီၤဝဲသးဒီး တၢ်ဝံ တၢ်အၢတၢ်သီတဒုန့ၣ်န့ၣ် တၢ်ဖိတဖိတဖိ, ပှၤတၢ်တရဲလၢအအၢဒုန့ၣ်ဘၣ်ဒီး တကိးခူၣ်ယဲနၤ, ခ့ယုၢ်ဒုလီၤ တရံးကွံာ်တၢ်, တရံးကွံာ်ဘျီဒီး အီၤ တၤဃီၤဒ့ကွၢ်လီၤ နၤအံၤနဖးဆူၣ်ညါမးနီၤ, တဲဝဲဒၣ် ကမၤနၤဒီး ဆူၣ်ဧါဆူၣ်ဧါ. တုၤန့ၣ်တဘျီဒီး ပှၤဝဲဟဲတၢ်ဖိတၤဃီၤဒ့တဝီဒီး တၢ်ဖိလီၤတၤဃီၤဒ့ လူၤဒီးဒီးထံတဘ့ၣ်န့ၣ်, လူၤဒီးဘျီဒီး တုၤန့ၣ်တဘျီဝဲပာ်ကဲထီၣ်ဝဲထံဃီ ဟုၣ်တဖျဲညါန့ၣ် အဝဲမဲာ်သၣ်န့ၣ်န့ၣ် လီၤပျံၤဒိၣ်ထီၣ်ဒီးတကဲးနၤ, မ့ၢ်တဝီသးပှၢ်ဒီး တဝီဖိဒူၣ်န့ၣ် အိၣ်လၢစံဝဲပူၤန့ၣ် ပျံၤတၢ်အ့ၣ်ကတ့ၢ်နၤ. တုၤန့ၣ်တဘျီတၤဃီၤဒ့တဲအီၤ, အအံၤန့ၣ်န့ၣ်မ့ၢ် နကပတုာ်ကွံာ်နတၢ်ဖံးတၢ်မၤလၢအအၢအသီဧါ, မ့တမ့ၢ်ဘၣ်န့ၣ် နကတူၢ်သံလီၤနသးဃီဧါ. တပတုာ်ဘၣ်တဲဝဲ, မ့ၢ်ဘၣ်ပတုာ်တပတုာ်ဘၣ်တဲဝဲ, ယဟးယတအီၣ်ဘၣ်ယဆူးယဆၣ်ဘၣ်, ယကဘၣ်အီၣ် ယကဘၣ်မၤတၢ်မၤတခါအံၤလီၤတဲဝဲ. နမ့ၢ်ကန့ၣ်ခီဒုတဲဝဲ, နမၤနစဲးမၤသ့လီၤ. တုၤန့ၣ်တဘျီဒု ပှၤဝဲဟဲတၢ်ဖိဒီးတၤဃီၤဒ့ တၢ်ဖိထံအီၤတၤဃီၤဒ့ အူလီၤကၠူညါသးသွးသွးသွးထံအီၤန့ၣ်, တဟဲတဖိန့ၣ် တၤဃီၤဒ့ပာ်ဒီထံအီၤ, ပှၤဝဲရံးကွံာ်ထံးခံပူၤနၤ, ရံးကွံာ်ထံးခံထံအီၤ, ပှၤဝဲသးတမုာ်ဒံးဘၣ်နၤ. တမုာ်ဘၣ်ဘျီဒီး တၤဃီၤဒ့ထုးထီၣ်ကွံာ်ဖဲနၢ်တဘိလၢအထၢၣ်ပူၤန့ၣ် အူလီၤဒီးသွးသွး ဒီးဟဲတဖိဒီးအစ့ၣ်န့ၣ် တၤဃီၤဒ့ကွံာ်ထံဃီ လၢအကိာ်ဘိလိၤန့ၣ် တူၢ်ထံအီၤ တုၤန့ၣ်တဘျီဝဲကိးပသူ ကိးပသူ ကိးပသူယံာ်ယံာ် အဝဲခုၣ်ထီၣ်ဒ်သိးဒီး မ့ၣ်အူခုၣ်န့ၣ်န့ၣ် ခုၣ်ထီၣ်ဟူလီၤမၢ်လၢကၠီ တထံၣ်လၢၤဒီး ဖဲနၢ်လီၤတဲာ်ပိာ် လီၤတဲာ်ဘျီ တၤဃီၤဒ့လဲၤဟံးန့ၢ်ထၢထီၣ်ဖဲနၢ်ဘျီဒီး တဲဒၣ်သုဒၣ်အံၤန့ၣ် သံလံ ဖဲညါန့ၣ် သုအိၣ်ခုအိၣ်ဘၣ်ဘၣ်လီၤ, သုတဘၣ်ကိၢ်လၢၤဘၣ်တဲဝဲ. ပတဲအီၤလၢအမုၢ်ဃီဒီး မၤဝဲ အဝဲအဲၣ်ဒိးဟးမၤဒံးတၢ်အၢလီၤ တဲဝဲ အခါအံၤဒီး အဝဲကၠိလံမး အဝဲ မ့မ့ၢ်တၢ်မံၤမံၤဒီး အဝဲကၠိဝဲ အကလၤက့ၤဘၣ်လံကန့ၣ်ဂ့ၤသု တုၤန့ၣ်ဘျီဒီး သုအိၣ်ခုအိၣ်ကဘၣ်ဘၣ်လီၤ တဲဝဲ သုတဝီဖျၢၣ် သုတဘၣ်ကိၢ်လၢၤဘၣ်, ကကက့ၤဒီးက့ၤလီၤ တဲဝဲ. က့ၤသ့ဒံးဝဲလဲၣ် တဝီသးပှၢ်တဲအီၤသရၣ် ဒီးက့ၤသ့ဝဲ တဲဝဲ လၢလီၢ်ခံခီဒုးအိၣ်ဒံးဒီး ပတၢ်ဖံးတၢ်မၤဒံးသးဝဲ က့ၤဒံးဒံး တဲဝဲ, အိၣ်ခိးတုၤဝံၤ ပကလဲၤသၢနၤ. တုၤန့ၣ်တဘျီန့ၣ် တဝီသးပှၢ်န့ၣ်န့ၣ် တဲလၢပှၤဒူဖိတဝီဖိန့ၣ် ကဲ လဲၤသၢသရၣ်ဖးဒိၣ်တဂၤအံၤ တဲဝဲ ဒုးဟးလၢအခီၣ်တဂ့ၤ. တ့ထီၣ်န့ၢ်ဝဲဒၣ်ဒီး ခံဆ့ၣ်နီၤလီၢ်န့ၣ် ယိးတဂၢၢ်ဝဲလွံၢ်ဂၤန့ၣ်, အါ တၢ်ဃီၤဒ့တဲအီၤ မၤတၢ်ကဲတသ့ဘၣ်, သးဝဲသးတမ့ၢ်ပှၤကညီကန့ၣ်တကလုာ်ဘၣ်, အါ သ့လီၤ. တၢ်အဝဲသဝီသးပှၢ်တအဲၣ်ဒီးတၢ်ဃီၤဒ့မၤတဘၣ်တၢ်ဃီၤဒ့ဘၣ်, အိၣ်ဝဲလၢပှၤဖၢခိၣ်န့ၣ် ပှၤလဲၤက့ၤယီၤဝဲအီၤန့ၣ် ပှၤက့ၤယီၤသဝီတဖျၢၣ်ဘၣ်တဖျၢၣ်, ဖျၢၣ်ဘၣ်တဖျၢၣ် ဖျၢၣ်ဘၣ်တဖျၢၣ် ယဲယဲတုၤလၢသဝီ တုၤလၢသဝီဘျီ, ပှၤသဝီဖိဟးက့ၤကဒါဒီး, ပှၤသဝီဖိဟးက့ၤကဒါတုၤဘျီဒုး, ဒီး တၢ်ဃီၤဒ့လၢနီၣ်ဂံၢ်နွံကူၤတကူၤဃီဒုး တုၤဝဲဒၣ်ဖဲဖဲအံၤလီၤ. အိၣ်ခိးကနၣ်ဒီးလၢ နီၣ်ဂံၢ်ဃိးကူၤတကူၤဒီး, ဒီးတမူတကိးလၢအိၣ်လၢ YouTube ပူၤမ့ၢ်ဂ့ၤ, Facebook ပူၤမ့ၢ်ဂ့ၤ, ဒီး ဝံသးစူၤကိးလဲၣ်ကိးစဲ subscribe စၢၤဖုဖုယဲ, ဘၣ်လၢဖုဖုမၤထီၣ် YouTube အသီအဃိ, ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုလၢသုတၢ်အိၣ်မူပူၤန့ၣ် ထီဘိတဘိယူၢ်ဃီတက့ၢ်. တၢ်ဘျုး.